ကဲ ပကဘါထုကဖၣ်လၢဆိကတၢၢ်, ပဒိးအးလီၤတၢ်ဘူၣ်တၢ်ဘါ ဒီးတကတီၢ်ညါအံၤ ဆူကစၢ်သးဘိအစုပူၤ ပၢ်သးဘိယွၤဧၢ, ပစံးဘျုးကစၢ်လၢပသးဒီဖျၢၣ်ညါလီၤ. ကစၢ်အိၣ်ဒီးပှၤ, ကစၢ်ဆိၣ်ဂ့ၤဆှၢပှၤ လၢတၢ်လဲၤခီဖျိခဲလၢာ်အပူၤအဃိဒီးတၢ်ဘျုးဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ ပၢ်ယွၤဧၢ, လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအပူၤ, ပလိၣ်ဘၣ်စ့ၢ်ကီးကစၢ်အတၢ်အိၣ်ဒီးပှၤလီၤ. မ့တမ့ၢ်လၢကစၢ်ပမၤတၢ်မနုၤမး တန့ၢ်တသ့ဘၣ်န့ၣ်, ပအၢၣ်လီၤလၢလၢပှဲၤပှဲၤစ့ၢ်ကီးလီၤ. ပၢ်ယွၤဧၢ, တူၢ်လိာ်ဘၣ်ပသးပနီၢ်ခိ, ဃုာ်ဒီးကယဲၢ်မ့ၢ်တၢ်လၢကသီၣ်ထီၣ်သ့ၣ်တဖၣ်, ဒီးစဲးဖီကဟၣ်တၢ်အပီးလီ line connection သ့ၣ်တဖၣ်မ့ၣ်အူ, ဒီးကယဲၢ်မ့ၢ်တၢ်အပီးလီစဲးဖီကဟၣ်တမံၤလၢ်လၢ် လၢကဘၣ်တၢ်သူအီၤဆိးကါအီၤသ့ၣ်တဖၣ်အံၤန့ၣ် ပၢ်ယွၤဧၢ, ပဒိးအးလီၤဆူကစၢ်အစုပူၤ ဆိးကါသူလၢ် လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤပှၤလၢကမၤသကိးတၢ်ကိးဂၤဒဲး, ဆိၣ်ဂ့ၤက့ၤပှၤလၢကတီခိၣ်ရိၣ်မဲတၢ်ကိးဂၤဒဲး, ဆိၣ်ဂ့ၤကစၢ်အဖိမုၣ်ဖိခွါယွၤအပှၤမုၣ်ကိးဒံးနီၢ်ဂၤဒဲး, လၢဘူၣ်ထီၣ်ဘါထီၣ်ကစၢ်ယွၤ, လၢသရိာ်စိမိၤအပူၤမ့ၢ်ဂ့ၤ, လၢ live stream သ့ၣ်တဖၣ်အပူၤမ့ၢ်ဂ့ၤကိးဂၤဒဲး, ကစၢ်ကမၤပှဲၤက့ၤတၢ်အိၣ်မူ အတၢ်လိၣ်သ့ၣ်တဖၣ် ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ပျဲကစၢ်သးမုၣ်စီဆှံမၤတၢ်လၢပှဲၤကိးဒံးနီၢ်ဂၤဒဲးအပူၤ, ပၢၢ်ဒီးပၢပှၤ ဒ်တၢ်ဘၣ်ကစၢ်အသးအသိး, ပတၢ်ဂ့ၤတအိၣ်နီတမံၤဘၣ်. ထဲလၢခရံာ်အမံၤအဃိပဃ့ဒီးပစံးဘျုးကစၢ်, ပကွဲမုာ်ကစၢ်, ဒီးအးလီၤတၢ်ခဲလၢာ်ဆူကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဃ့ကညးဘၣ်လၢပသူၣ်ဘီၣ်သးစၢ်သ့ၣ်တဖၣ် ပကဟဲက့ၤဆ့ၣ်နီၤလၢတၢ်ခံကျိၤအံၤနီၤ, လၢပမ့ၢ်ဒိ camera မၤသးဖျါ အဆင်တပြေအါဘၣ်အဃိသတးန့ၣ် ပကဟဲက့ၤသုက့ၤလၢအခၢၣ်သးခံကျိၤအံၤ, အမ့ၢ်ဒၣ်တၢ်သကွံာ်ကညးလီၤ. ပကဟဲက့ၤဆ့ၣ်နီၤက့ၤလၢ တၢ်အခၢၣ်သး လၢလီၤဆ့ၣ်နီၤခံကျိၤအံၤနီၤ မ့ၢ်တၢ်သကွံာ်ကညးစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ လၢတၢ်မၤသကိးတၢ်အပူၤ တဟါညါအံၤန့ၣ် ပကသးဝံၣ်စံးထီၣ်ပတြၢၤသကိးပကစၢ်ယွၤ လၢတၢ်စံးထီၣ်ပတြၢၤတၢ်သးဝံၣ်လီၤ. ဒီးကစၢ်ယွၤအကလုၢ်ကထါတၢ်မ့ၢ်တၢ်တီသိၣ်လိပှၤ တနံၤညါအံၤ ခီဖျိလၢခရံာ်မူလၢပပူၤအဃိန့ၣ် ပတမ့ၢ်ပတၢ်ဒၣ်ပဝဲလၢၤဘၣ်, ပမ့ၢ်ကစၢ်ယွၤအတၢ်ခဲလၢာ်လီၤ. အဃိဒီး ပမ့ၢ်မူလၢတနံၤညါအံၤ ပမူဘၣ်ဆၣ်သနာ်က့ဒီး တမ့ၢ်ပမူလၢပတၢ်မ့ၢ်တၢ်အဃိလၢၤဘၣ်. ပမူဝဲဒၣ်လၢခရံာ်မူဝဲလၢပပူၤအဃိန့ၣ်လီၤ. အဃိဒီး တနံၤညါအံၤ ပနီၢ်ခိနီၢ်ကစၢ် ပသူၣ်ပသး လၢအတမ့ၢ်ပတၢ်သ့ၣ်တဖၣ်အံၤန့ၣ် ပကဒိးအးလီၤက့ၤဆူကစၢ်ယွၤအစုပူၤ တၢ်သးဝံၣ်အဆိကတၢၢ်တယုၢ် လၢပကစံးထီၣ်ပတြၢၤကစၢ်ယွၤဒီး လၢတၢ်ဒိးအးလီၤပတၢ်အိၣ်မူပသးပနီၢ်ခိခဲလၢာ်ဆူကစၢ်အစုပူၤန့ၣ် ပကသးဝံၣ်တၢ်သးဝံၣ်အခိၣ်တီလၢအစံးဘၣ်ပှၤ ယတမ့ၢ်ယၤဘၣ်, ယတမ့ၢ်ယၤဘၣ်, လၢတၢ်သးတဖျၢၣ်ဃီ ပကဂဲၤဆၢထၢၣ်ဒီးသးဝံၣ်စံးထီၣ်ပတြၢၤသကိးပကစၢ်ယွၤန့ၣ်တက့ၢ်. ဒီးပကွဲမုာ်ဘၣ်စ့ၢ်ကီး ပသူၣ်ဘီၣ်သးစၢ်သ့ၣ်တဖၣ် လၢပကဟဲဒီးတီခိၣ်ရိၣ်မဲသကိး ပပုၢ်ဒ့ခွါ ထံၣ်တၢ်ဂ့ၤ ပုၢ်ဒ့မုၣ် ကျဲးစၢးကရၢခိၣ်နဲၣ်ရွဲၣ်သ့ၣ်တဖၣ်မး အဝဲသ့ၣ်ကဟဲတီခိၣ်ရိၣ်မဲဆၢလၢတၢ်စံးထီၣ်ပတြၢၤကစၢ်ယွၤန့ၣ် တၢ်သးဝံၣ်အဆိကတၢၢ်တယုၢ်လၢပကသးဝံၣ်မ့ၢ်ဝဲဒၣ် ယတမ့ၢ်ယၤဘၣ်. တၢ်သးဝံၣ်လၢအဆိကတၢၢ် ပကသးဝံၣ် တၢ်သးဝံၣ် ပတၢ်အိၣ်ဝဲဒၣ်ခံယုၢ်, ဒီးတၢတယုၢ် ပကသးဝံၣ်လၢ စုကတၢၢ်ခီၣ်ကတၢၢ်န့ၢ်ပှၤနီၤ. အခိၣ်တီန့ၣ်မ့ၢ်ဝဲဒၣ် သိၣ်လိပှၤဒ်တၢ်ဘၣ်နသး, သိၣ်လိပှၤဒ်တၢ်ဘၣ်နသး. တနံၤညါအံၤ ပကပျဲကစၢ်ယွၤသိၣ်လိပှၤ လၢပတၢ်အိၣ်မူပူၤ, ဒီးပတလဲၤဒ်တၢ်ဘၣ်ပသးဘၣ်, ပကအိၣ်မူဒ်တၢ်ဘၣ်အသးအဂီၢ်န့ၣ် တနံၤညါအံၤ ပကစံးထီၣ်ပတြၢၤသကိးကစၢ်ယွၤ လၢတၢ်သးဝံၣ်အဆိကတၢၢ်လၢအမ့ၢ်ဝဲဒၣ် သိၣ်လိပှၤဒ်တၢ်ဘၣ်နသး. ပှၤ, ခရံာ်မှံဟးဖျိးလၢမုၢ်နၤတၢ်ခံးကျါ, ထံၣ်လီၤက့ၤပသး ပဂံၢ်ပစၢ်, မၤစၢၤလိာ်ပဖိပသးတသ့, ချ့ထီၣ်ပမဲာ်ကွၢ်ထီၣ်ဆူနၤ, သ့တၢ်ခဲလၢာ်ယွၤတၢ်ဘၣ်တ့ကစၢ်, အိးထီၣ်မူခိၣ် တၢ်ဆိၣ်ဂ့ၤအကျဲ, မၤဃူမၤဖိးပှၤလၢနတၢ်အဲၣ်, ထုကဖၣ်လၢသးတဖျၢၣ်ဃီ, ဘၣ်အီၤယူာ်ထီၣ်ပှၤဆူတၢ်လီၢ်ထီထီ, မ့တမ့ၢ်လၢနၤ တၢ်ကျဲးစၢးတဖၣ်, မ့ၢ်ဒၣ်ထဲတၢ်ကလီကလီ, ထုကဖၣ်လၢသးတဖျၢၣ်ဃီ, ဘၣ်အီၤယူာ်ထီၣ်ပှၤဆူတၢ်လီၢ်ထီထီ, သိၣ်ဒိၣ်ဘၣ်ပှၤ တၢ်မၤနသး, ပဃ့ထုကဖၣ်. ဆၢကတၢၢ်ခီကတၢၢ်န့ၢ်ပှၤ, ဃ့မှံဟးဖျိးလၢမုၢ်နၤတၢ်ခံးကျါ, ထံၣ်လီၤက့ၤပသး ပဂံၢ်ပစၢ်, မၤစၢၤလိာ်သကိးပသးတသ့, ချ့ထီၣ်ပမဲာ်ကွၢ်ထီၣ်ဆူနၤ, သ့တၢ်ခဲလၢာ်ယွၤတၢ်ဘၣ်တ့ကစၢ်, အိးထီၣ်မူခိၣ် တၢ်ဆိၣ်ဂ့ၤအကျဲ, မၤဃူမၤဖိးပှၤလၢနတၢ်အဲၣ်, ထုကဖၣ်လၢသးတဖျၢၣ်ဃီ, ဘၣ်အီၤယူာ်ထီၣ်ပှၤဆူတၢ်လီၢ်ထီထီ, မ့တမ့ၢ်လၢနၤ တၢ်ကျဲးစၢးတဖၣ်, မ့ၢ်ဒၣ်ထဲတၢ်ကလီကလီ, ထုကဖၣ်လၢသးတဖျၢၣ်ဃီ, ဘၣ်အီၤယူာ်ထီၣ်ပှၤဆူတၢ်လီၢ်ထီထီ, သိၣ်ဒိၣ်ဘၣ်ပှၤ တၢ်မၤနသး, ဃ့ထုကဖၣ်. ထုကဖၣ်လၢသးတဖျၢၣ်ဃီ, ဘၣ်အီၤယူာ်ထီၣ်ပှၤဆူတၢ်လီၢ်ထီထီ, မ့တမ့ၢ်လၢနၤ တၢ်ကျဲးစၢးတဖၣ်, ကမ့ၢ်ဒၣ်ထဲတၢ်ကလီကလီ, ထုကဖၣ်လၢသးတဖျၢၣ်ဃီ, ဘၣ်အီၤယူာ်ထီၣ်ပှၤဆူတၢ်လီၢ်ထီထီ, သိၣ်ဒိၣ်ဘၣ်ပှၤ တၢ်မၤနသး, ဃ့ထုကဖၣ်. သိၣ်ဒိၣ်ဘၣ်ပှၤ တၢ်မၤနသး, ဃ့ထုကဖၣ်. တၢ်သးဝံၣ်ခံယူၢ်ဒီးကတၢၢ်ဒံးလီၤ. လၢပကစံးထီၣ်ပတြၢၤ မၤလၤကပီၤက့ၤပကစၢ်ယွၤအဂီၢ်န့ၣ် ပကသးဝံၣ်သကိးတၢ်သးဝံၣ်လၢအမ့ၢ်ဝဲဒၣ် စံးပတြၢၤယွၤန့ၣ်လီၤ. မုၢ်ဆ့ၣ်ထီၣ်ကိးနံၤ စံးဘျုးက့ၤယွၤလၢပတၢ်အိၣ်မူပူၤ, တနံၤညါအံၤ မုၢ်ဆ့ၣ်ထီၣ် ဒီးတုၤလၢမုၢ်လီၤနုာ် ယွၤအဘျုးလၢဘၣ်ပှၤသ့ၣ်တဖၣ် ပကဂံၢ်ထီၣ်က့ၤ လၢတၢ်စံးဘျုးက့ၤကစၢ်ယွၤအဂီၢ်, ပကသးဝံၣ်သကိး တၢ်သးဝံၣ်တယုၢ်အံၤန့ၣ်တက့ၢ်. မုၢ်ဆ့ၣ်ထီၣ်ကိးနံၤ စံးဘျုးက့ၤယွၤလၢပတၢ်အိၣ်မူပူၤ, ထိၣ်ဖိလံၤဖိဒီးတၢ်ဘၣ်တ့ ပာ်ဖျါယွၤလၤကပီၤ အလီၢ်အိၣ်ဝဲလၢပဝဲကိးဂၤ လၢပကစံးဘျုးယွၤ, တၢ်အီၣ်တၢ်အီလၢကိးနံၤအဂီၢ် ပာ်ဖျါဝဲကိးမုၢ်နံၤ, ယသးဧၢစံး အတၢ်မၤဂ့ၤပှၤတဖၣ်, ပစံးဘျုးနၤ, ပသးဒီဖျၢၣ် ကမ့ၢ်က့ၤတၢ်ဆိၣ်ဂ့ၤ, အတၢ်အဲၣ်အိၣ် သ့ဖျၢၣ်ထူၣ်စုညါအလိၤ, အတၢ်အုၣ်ခီၣ်လၢအဟ့ၣ်ပှၤ ကမ့ၢ်ဝဲ ပှဲၤ. ပစံးထီၣ်ကိးဒံးစံးဘျုးက့ၤယွၤ လၢပတၢ်အိၣ်မူပူၤ, ထိၣ်ဖိလံၤဖိဒီးတၢ်ဘါတ့ ပာ်ဖျါယွၤလၤကပီၤ, အလီၢ်အိၣ်ဝဲလၢပဝဲကိးဂၤ လၢပကစံးဘျုးယွၤ, တၢ်အီၣ်တၢ်အီလၢကိးနံၤအဂီၢ် ပာ်ဖျါဝဲကိးမုၢ်နံၤ, ယသးအိၣ်ဆံ အတၢ်မၤဂ့ၤပှၤတဖၣ်, ပစံးဘျုးနၤ, ပသးဒီဖျၢၣ်ကမ့ၢ်က့ၤတၢ်ဆိၣ်ဂ့ၤ, အတၢ်အဲၣ်အိၣ် သ့လၢတဆူညါအလိၤ, အတၢ်အုၣ်ခီၣ်လၢဟ့ၣ်ပှၤ မ့ၢ်ဝဲ တၢ်လၢတၢ်ပှဲၤ, ယသးအိၣ်ဆံ အတၢ်မၤဂ့ၤပှၤတဖၣ်, ပစံးဘျုးနၤ, ပသးဒီဖျၢၣ်ကမ့ၢ်က့ၤတၢ်ဆိၣ်ဂ့ၤ, အတၢ်အဲၣ်အိၣ် သ့လၢတဆူညါအလိၤ, အတၢ်အုၣ်ခီၣ်လၢဟ့ၣ်ပှၤ မ့ၢ်ဝဲ တၢ်လၢတၢ်ပှဲၤ. ယွၤပကစၢ်သးဘိ, တၢ်ဘျုးဒိၣ်မးလီၤ. ပသးခု, ဒီးမ့ၢ်တၢ်လၢတၢ်ပှဲၤလၢပဂီၢ်လီၤ. ခီဖျိလၢပစံးထီၣ်ပတြၢၤဘၣ်ပကစၢ်ယွၤအဃိလီၤ. တနံၤညါအံၤကစၢ်ဧၢ, နမ့ၢ်ကစၢ်လၢအမူဝဲ, ဒီးနမ့ၢ်ကစၢ်လၢအတီဒီးအကလုၢ်, နမ့ၢ်ကစၢ်လၢအအိၣ်ဒီးပှၤထီဘိတဘိယူၢ်ဃီ, ဒီးနမ့ၢ်ကစၢ်လၢအမၤစၢၤပှၤလီၤဆီဒၣ်တၢ် လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်အကလုာ်ကလုာ်မျိုးမျိုးသ့ၣ်တဖၣ်အပူၤအဃိဒီး တၢ်ဘျုးဒိၣ်မးန့ၣ်လီၤ. ယွၤပကစၢ်သးဘိ, ဆၢကတီၢ်နၣ်ရံၣ်ခဲအံၤ စံးထီၣ်ပတြၢၤမၤလၤကပီၤဘၣ်ကစၢ်ယွၤ, ဒီးပနာ်သပှၢ်ကတၢၢ်လၢတၢ်စံးထီၣ်ပတြၢၤအသီၣ်ခဲလၢာ်အံၤ ကမ့ၢ်တၢ်လၢအတုၤထီၣ်ထီၣ်ဘးဆူကစၢ်အအိၣ်, ဒ်န့ၣ်အသိးကစၢ်ဧၢ, ခီဖျိလၢကစၢ်အဖိမုၣ်ဖိခွါကိးဂၤဒဲး လၢစံးထီၣ်ပတြၢၤမၤလၤကပီၤကစၢ်ယွၤအဃိန့ၣ် ကယဲၢ်မ့ၢ်တၢ်ဝံတၢ်ယိးအဃၢအစူၢ်လၢအအိၣ်ဒီးသ့ၣ်တဖၣ် ကဟါမၢ်ကွံာ်ဝဲခဲလၢာ်, ဃုာ်ဒီးတနီၤလၢတၢ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ် ယွၤကမၤဘျါက့ၤန့ၢ်ဝဲသ့ၣ်ခဲလၢာ်, ဒီးတနီၤအိၣ်ဒီးတၢ်ဂ့ၢ်ကီလၢတၢ်ကီတၢ်ခဲလၢဒူၣ်ဖိထၢဖိအသိးအကျါ, ယွၤပကစၢ်ကဆိၣ်ဂ့ၤဆိၣ်ဝါဒီးမၤဘၣ်လီၤဘၣ်စးန့ၢ်ဝဲသ့ၣ်တဖၣ်, တနီၤအိၣ်ဒီးတၢ်လဲၤခီဖျိအကလုာ်ကလုာ်မျိုးမျိုးသ့ၣ်တဖၣ်အဖီခိၣ် ယွၤပကစၢ်ဧၢ ပနာ်လီၤ. တၢ်စံးထီၣ်ပတြၢၤအသီၣ်သ့ၣ်တဖၣ်အံၤ တဒိၣ်န့ၢ်ပတၢ်ကီတၢ်ခဲဘၣ်. တနံၤညါအံၤ ပတၢ်စံးထီၣ်ပတြၢၤအသီၣ်သ့ၣ်တဖၣ်ခဲလၢာ်အံၤန့ၣ် ပနာ်လၢကအီၣ်ဂီၤကွံာ်ဝဲဒၣ် တၢ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤတၢ်ကီတၢ်ခဲခဲလၢာ် လၢကစၢ်ယွၤအဘျုးအဖှိၣ် တၢ်ဆိၣ်ဂ့ၤတၢ်ကတဲာ်ကတီၤဒီးအတၢ်အံးကွၢ်ပှၤအဃိ, တၢ်ဘျုးဒိၣ်မးလီၤ. မုၢ်နံၤမုၢ်သီတၢ်အိၣ်မူဆူညါလၢပကမူဒီးလဲၤခီဖျိအဂီၢ်စ့ၢ်ကီး, မ့တမ့ၢ်လၢကစၢ်ဒၣ်ပမၤတၢ်မနုၤမးတသ့ဘၣ်. ဒီးပၢ်ယွၤဧၢ, သိၣ်လိပှၤလၢပကမ့ၢ်ကစၢ်အဖိသ့ၣ်တဖၣ် လၢမူဒီးအါထီၣ် ဆူၣ်ထီၣ် ဒိၣ်ထီၣ်ယိာ်ထီၣ် လၢတၢ်စံးဘျုး စံးဖှိၣ်စံးထီၣ်ပတြၢၤမၤလၤကပီၤပကစၢ်ယွၤအဂ့ၢ်စ့ၢ်ကီးန့ၣ်တက့ၢ်. ပၢ်ဧၢ, လၢတၢ်ခဲလၢာ်အပူၤပစံးဘျုးကစၢ်လီၤ. တၢ်ဆၢကတီၢ်လၢအိၣ်လီၤတဲာ် ဃုာ်ဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤဒီးတကတီၢ်ညါစ့ၢ်ကီး, ဟ့ၣ်လီၤအါလီၤဆူကစၢ်အစုပူၤ, ပၢၤဒီးပၢပှၤဒ်တၢ်ဘၣ်ကစၢ်အသး ပတၢ်ဂ့ၤတအိၣ်ဘၣ်. ထဲလၢခရံာ်မံၤအဃိ ပဃ့ဒီးပစံးဘျုးက့ၤနၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ကဆိၣ်ဂ့ၤက့ၤ အပှၤဂီၢ်မုၢ်ကိးဂၤဒဲး ထူးထူးတီၤတီၤန့ၣ်တက့ၢ်. ခဲအံၤပဟ့ၣ်လီၤက့ၤတၢ်ဆၢကတီၢ် ဆူပဖုၣ်ဒ့မုၣ်သရၣ်မုၣ်ဘှ့ၣ်ထူ လၢအဝဲဒၣ်ကသုးကျဲၤ ဒီးရဲၣ်ကျဲၤက့ၤတၢ်လၢဟါကတီၢ်နၣ်ရံၣ်ခဲအံၤ တၢ်ဘူၣ်တၢ်ဘါအဂီၢ်န့ၣ်လီၤ. တၢ်ဘျုးဒိၣ်မးလီၤ. ဒ့မုၣ်သရၣ်မုၣ်အထူ အဝဲဒၣ်ဖိမုၣ်ဖိအိၣ်တဆူၣ်အါမးအဃိဒီး ဟဲတတုၤဘၣ်. အဃိဒီးပဖံမၤကဲ ပဝဲၢ်မုၣ်သရၣ်မုၣ်ကဲဘျုးဖီ အဝဲဒၣ်ကသုးကျဲၤက့ၤတၢ်ဒ်ပှၤပၢၤလီၢ်ဆ့ၣ်နီၤတဂၤအသိးန့ၣ်လီၤ. ခဲအံၤန့ၣ် ပကရူးသကိးပဝဲကျဲးစၢးကရၢအမီထိၣ် အလံာ်စီဆှံ ယၤကိာ်အဆၢဒိၣ် 8 ဆၢဖိ 32 ပကဆၢထၢၣ်ရူးသကိး ယိၤဟၣ် အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် မၤတဖျဲးသုလီၤ. အကိးထီၣ်တၢ်ဘါလၢတၢ်ထုကဖၣ်လီၤ. အိၣ်လၢမူခိၣ်ပၢ်သးဝဲစီဆှံယွၤကစၢ်ဧၢ, စံးဘျုးစံးဖှိၣ်ဘၣ်ကစၢ်ဒိၣ်မး လၢနစိၤဆှၢပှၤလၢပမုၢ်နံၤမုၢ်သီသ့ၣ်တဖၣ်, ဒီးအဘူးကတၢၢ်လီၤ. တနံၤညါအံၤဒ်အမ့ၢ်ကစၢ်မုၢ်နံၤခီၣ်ထံးစီဆှံတနံၤအသိး ပအိၣ်ဒီးတၢ်ဘူၣ်တၢ်ဘါတကတီၢ်ဘၣ်တကတီၢ်, နစိၤဆှၢပှၤအဃိဒီးတၢ်ဘျုးဒိၣ်မးန့ၣ်လီၤ. ဒီးခဲအံၤ မ့ၢ်ဝဲဒၣ်သးစၢ်တၢ်ဘူၣ်တၢ်ဘါအဆၢကတီၢ်န့ၣ်လီၤ. ဒီးပကွဲမုာ်ကစၢ်လၢကစၢ်ကဟဲလီၤအိၣ်ဒီးပှၤလၢတၢ်ဘူၣ်တၢ်ဘါတကတီၢ်ညါအံၤ ခီၣ်ထံးခၢၣ်သးကတၢၢ်ကလဲၤသးဂ့ၤဘၣ်ဘၣ်, ဒီးတၢ်ရဲၣ်တၢ်ကျဲၤတခါဘၣ်တခါ လၢကဟဲသီၣ်ထီၣ် ခီဖျိပဝဲ KPTS ကၠိဖိလီၢ်လံၤသ့ၣ်တဖၣ် လၢတၢ်မၤသကိးတၢ် တၢ်ရဲၣ်တၢ်ကျဲၤတခါဘၣ်တခါအပူၤစ့ၢ်ကီး ကစၢ်သးမုာ်စီဆှံပၢၤပှၤ ဒုးစုဒုးကတိၤ ဒုးသူၣ်ဝံၣ်သးဆၢ ဒီးတၢ်ထုကဖၣ်ခဲလၢာ် ကမ့ၢ်တၢ်လုၢ်မုာ်စီဆှံလၢထီၣ်ဘးဆူကစၢ်အအိၣ်ကသ့ဂီၢ်ပၢ်ဧၢ, ဆိၣ်ဂ့ၤသးကညီၤဘၣ်ပှၤ ဒီးပဝဲကိးဂၤဒဲး ပကသ့အိၣ်မူမၤလၤမၤကပီၤဘၣ် ဒီးအိၣ်မူပိာ်ထွဲမၤထွဲ ဒီးကဲထီၣ်သးတၢ်ဂံၢ်တၢ်ဘါလၢပဝဲသ့ၣ်တဖၣ်အဂီၢ်လၢပတၢ်ဘူၣ်တၢ်ဘါတဘျီညါအံၤ ပူၤဒုးကသ့အဂီၢ် ဆိၣ်ဂ့ၤသးကညီၤဘၣ်ပှၤ, ပှၤကပာ်ပတၢ်ဂံၢ်စၢ်ဘါစၢ်ခဲလၢာ် ပဃ့ဒီးပစံးဘျုးနၤ ဒီးပကွဲမုာ်နၤလၢနဖိခွါယ့ၣ်ၡူးခရံာ်အမံၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. ခဲအံၤန့ၣ် ပဝဲကမျၢၢ်ခဲလၢာ် ပကဂဲၤဆၢထၢၣ်သးဝံၣ်သကိး ထါသီ 528, ထါသီ 528, နံၣ်ဆဲးဆၢအတၢ်သးဝံၣ်. လၢနံၣ်ပူၤအနံၣ်အသီ, လဲၤပူၤကွံာ်ချ့ချ့န့ၣ်ဒီး, ပှၤအါဂၤအကျဲကတၢၢ်လၢပကျါတထံၣ်အီၤလၢ အတၢ်မၤဝံၤဝဲခဲလၢာ်, ဘီက့ၤအီၤတသ့ဘၣ်လၢ ဝဲအံၤအိၣ်ခိးဒံးဘၣ်ဆၣ် စံးလၢပတဲတဘၣ် ဒ်ပျၢ်လၢတၢ်ခးအီၤန့ၣ်, လၢအတၢ်ပနီၣ်တူၢ်ချ့, ဒ်လၢမူခိၣ်လီၤဝါဒံး, မ့ၢ်တဖျါနီၢ်ဟါဘၣ်ကွံာ် လၢအချ့ပနံၣ်တဖၣ်, လၢတၢ်ခဲလၢာ်ဆိကမိၣ်, ဂ့ၤပကွၢ်ထီၣ်ဆူတၢ်ကီ တၢ်လၢလါမ့ၢ်တၢ်ကလီ လၢတၢ်ဘျုးပန့ၣ်လၢပျၢၤ, စးတူၢ်လိာ်တၢ်ပတြၢၤ, သိၣ်လိပှၤဒ်သိးဆူညါ, ပကမၤကစၢ်အတၢ် တုၤပလဲၤပူၤဟီၣ်ခိၣ်အံၤ, ဒီးတၢ်မၤလၢလါအံၤဝံၤ, တူၢ်လိာ်ပှၤလၢ ဘျုးဒိၣ်မးန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်အမုာ်လၢသရၣ်မ့ၢ်စံးန့ၣ်လီၤ. ယွၤတၢ်ဆိၣ်ဂ့ၤသးသီလၢမုၢ်ဂီၤကတၢၢ်, အိၣ်ပှဲၤလူၤဃုဝဲဒၣ်လၢနၤယၤပဂီၢ် ယွၤပှၤဂီၢ်မုၢ်ခဲလၢာ်စံးထီၣ်ပတြၢၤ, မၤလၤကပီၤ လီၤသးဒီဖျၢၣ်, သးဝံၣ်ထီၣ်, ဟၤလ့လူယၤ, တၢ်ဘျုးပၢ်ဧၢ နဟ့ၣ်လီၤပှၤ မုၢ်နံၤဃံလၤ လုၢ်ဒီးပှ့ၤဒိၣ်, ကလဲၤခီဖျိပှဲၤတၢ်သးခု, ပဃ့လၢနကဆှၢပှၤ, သးသမူတၢ်လဲၤခါဆူညါ, ပဆှၢအံးကွၢ်ပှၤဟၢ, ယွၤယကစၢ် ပဃ့ကညးနၤ. ယွၤတၢ်ဆိၣ်ဂ့ၤအသီလၢမုၢ်ဂီၤကတၢၢ်, အိၣ်ပှဲၤလူၤဃုဝဲဒၣ်လၢနၤယၤပဂီၢ် ယွၤပှၤဂီၢ်မုၢ်ခဲလၢာ်စံးထီၣ်ပတြၢၤ, မၤလၤကပီၤ လီၤသးဒီဖျၢၣ်, သးဝံၣ်ထီၣ်, ဟၤလ့လူယၤ, တၢ်ဘျုးပၢ်ဧၢ နဟ့ၣ်လီၤပှၤ မုၢ်နံၤဃံလၤ လုၢ်ဒိၣ်ပှ့ၤဒိၣ်, ကလဲၤခီဖျိပှဲၤတၢ်သးခု, ပဃ့လၢနကဆှၢပှၤ, သးသမူတၢ်လဲၤခါဆူညါ, ပဆှၢအံးကွၢ်ပှၤဟၢ, ယွၤယကစၢ် ပဃ့ကညးနၤ. တၢ်ဘျုးပၢ်ဧၢ နဟ့ၣ်လီၤပှၤ မုၢ်နံၤဃံလၤ လုၢ်ဒိၣ်ပှ့ၤဒိၣ်, ကလဲၤခီဖျိပှဲၤတၢ်သးခု, ပဃ့လၢနကဆှၢပှၤ, သးသမူတၢ်လဲၤခါဆူညါ, ပဆှၢအံးကွၢ်ပှၤ, ယွၤယကစၢ် ပဃ့ကညးနၤ, ယွၤယကစၢ် ပဃ့ကညးနၤ. စံးဘျုးစံးဖှိၣ်ဘၣ် ပဖိခွါသရၣ်လၢသးဝံၣ်စံးထီၣ်ပတြၢၤကစၢ် ဒီးပ ဘုသရၣ်သ့ၣ်တဖၣ်လၢ ဒ့တၢ်အူတၢ်အဃိန့ၣ်လီၤ. ဒီးခဲအံၤန့ၣ် ကပာ်ဖျါထီၣ်ယဲလံာ်စီဆှံတတီၤ ဖျါဖဲယိၤၡူအဆၢဒိၣ် 3 အဆၢဖိ 5, 6, ယိၤၡူအဆၢဒိၣ် 3 အဆၢဖိ 4, 5, ဆၢဖိ 4, 5, ဘၣ်ဆၣ်ဒီးတၢ်အဘၢၣ်စၢၤဘၣ်အိၣ်လၢသုဒီးအဝဲန့ၣ်အဘၢၣ်စၢၤလီၤ. ထိၣ်ဝဲသတးဒီး ဘၣ်အိၣ်အပျၢ် 2000 ဃၣ်ဃၣ်လီၤ. သုဘူၣ်သုသးဆူအအိၣ်တဂ့ၤ, ဒ်သိးသုကသ့ၣ်ညါကျဲလၢသုဘၣ်လဲၤအဂ့ၢ်လီၤ. အဂ့ၢ်ဒ်အံၤ, သုတပိာ်ဘၣ်ကျဲအံၤလၢထံးလၢမကိၢ်ဘၣ်. ဒီးစီၤယိၤၡူစံးဘၣ်ပှၤဂီၢ်မုၢ်, မၤစီဆှံလီၤသုသးတက့ၢ်. အဂ့ၢ်ဒ်အံၤ, ယွၤကမၤတၢ်လီၤလးတဖၣ်လၢသုကျါခဲဂီၤကိာ်န့ၣ်လီၤ. အခဲအံၤန့ၣ် ပကဟ့ၣ်လီၤက့ၤတၢ်ဆၢကတီၢ်လၢသရၣ်မုၣ်လ့လ့ဝါအစုပူၤ လၢကဟ့ၣ်ပှၤတၢ်ကစီၣ် တၢ်ရဲၣ်တၢ်ကျဲၤသ့ၣ်တဖၣ်အစုပူၤန့ၣ်လီၤ. စံးဘျုးဘၣ်က့ၤကစၢ်ယွၤအဘျုးဖးဒိၣ်မးလီၤ. လံာ်ထါစံးထီၣ်ပတြၢၤ 126 အဆၢဖိ 3 တဲဒၣ်, ယွၤမၤတၢ်ဒိၣ်တဖၣ်လၢပဂီၢ်, ဒီးပသးခုလၢအဃိလီၤ. စံးဘျုးဘၣ်ကစၢ်ယွၤဒိၣ်မး, စံးဘျုးဝံၤ စံးဘျုးကဒီး, ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မးလၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်, လီၤလီၤဆီဆီယနီၢ်ကစၢ်ဒၣ်ဝဲ ဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်, ပမ့ၢ်ကွၢ်က့ၤ ဒီးတနံၤညါဘၣ်နီၤ, ဒ်မ့ၢ်ခၢၣ်စးတဂၤအသိးန့ၣ် ဘၣ်တၢ်ဟ့ၣ်မူဟ့ၣ်ဒါယၤ တၢ်ခွဲးတၢ်ယာ်အဃိဒီး စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. စံးဘျုးဘၣ်စ့ၢ်ကီး မိၢ်လံာ်စီဆှံကၠိ, စးထီၣ်လၢပၢ်ကၠိခိၣ်ဒိၣ် ပၢ်ကၠိခိၣ်ဒိၣ်စၢၤ, ဒီးမိၢ်ပၢ်ခိၣ်နၢ်သရၣ်သမါ, ဒီးပှၤဘၣ်မူဘၣ်ဒါသ့ၣ်တဖၣ်လၢပမိၢ်လံာ်စီဆှံကၠိလၢအမ့ၢ် seminary ပှၤကညီဘျၢထံယွၤဂ့ၢ်ပီညါဖၠၣ်စိမိၤစ့ၢ်ကီးန့ၣ်လီၤ. ဒ်န့ၣ်အသိးစံးဘျုးဘၣ်စ့ၢ်ကီး ပမိၢ်ခရံာ်တၢ်အိၣ်ဖှိၣ်လၢအမ့ၢ်ဝဲဒၣ် ဆီထံသီ ကညီဘျၢထံခရံာ်တၢ်အိၣ်ဖှိၣ်, စးထီၣ်လၢပပၢ်သရၣ်ဒိၣ်, ဒီးပခိၣ်နၢ်သရၣ်သမါ, ဒီးယွၤပှၤဂီၢ်မုၢ်ကိးဒံနီၢ်ဂၤဒဲး, ဒီးဟံၣ်ဖိဃီဖိဒူၣ်ဖိထၢဖိတၢ်အိၣ်ဖှိၣ်ဖိလံာ်ပျဲၢ်ဘီၣ်ကိးဒံနီၢ်ဂၤဒဲး စံးဘျုးဘၣ်သုဒိၣ်မးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ယစံးဘျုးဘၣ်က့ၤ ပှၤကညီဘျၢထံယွၤဂ့ၢ်ပီညါဖၠၣ်စိမိၤ, ပတကိးလၢကၠိဖိလီၢ်လံၤဘၣ် ဒိၣ်တဲဒၣ်အဝဲသ့ၣ်န့ၣ်တလီၢ်လံၤဘၣ်. အဃိသတးန့ၣ် ပကကိးဒၣ်လၢပှၤဖျိထီၣ်တ့ၢ် လၢပမိၢ်လံာ်စီဆှံကၠိသ့ၣ်တဖၣ် အဝဲသ့ၣ်ဒုးတလီၢ်လံၤဘၣ်. မၤသကိးတၢ်ဒီးယၤတနံၤညါအံၤ ပှဲၤဒီးတၢ်သးခုလီၤ. ယဲန့ၣ်လၢကၠိဒွဲမ့ၢ်ဂ့ၤ, လၢအိၣ်သကိးလၢတီၤမ့ၢ်ဂ့ၤန့ၣ် အါတက့ၢ် ပှၤမ့ၢ်မၤသကိးတၢ်ယၤန့ၣ် ပှၤတၢ်မၤအါ, ဒီးပှၤလီၤဘှံးလီၤတီၤ, ဒီးယသကိးသ့ၣ်တဖၣ်န့ၣ် အဝဲတဲဒၣ် ပမ့ၢ်မၤသကိးတၢ်ဒီးနီၣ်လ့န့ၣ် ပသးခုဘၣ်ဆၣ်ပလီၤဘှံး, တနံၤညါအံၤစ့ၢ်ကီးလီၤ. ပမိၢ်ပပၢ်သရၣ်သမါ ပဒီပုၢ်ဒီဝဲၢ်သ့ၣ်တဖၣ်လၢမၤသကိးတၢ်ဒီးယၤလၢ တနံၤညါအံၤန့ၣ် ဘၣ်သ့ၣ်သ့ၣ်တၢ်ကဘှံးအသး, ဘၣ်ဆၣ်ယဲဒုးယသးခုဒိၣ်မးလၢပမၤသကိးဘၣ်တၢ်လၢ ပကၠိမုၢ်နံၤ ဒ်အံၤအဃိသတးဒီး စံးဘျုးဘၣ်အဝဲသ့ၣ်ဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်အဝဲသ့ၣ်လၢ ယွၤကဆိၣ်ဂ့ၤအဝဲသ့ၣ်ထူထူတီတီန့ၣ်လီၤ. ဒီးဒ်န့ၣ်အသိး ဒ်မ့ၢ်ဝဲဒၣ်ပကၠိမုၢ်နံၤအသိးအဃိသတးဒီး အဆိကတၢၢ်န့ၣ်ဘၣ်နီၤ, တချုးလၢယဟ့ၣ်တၢ်ကစီၣ်ဝံၤဒံးဘၣ်ဒီး ညီနုၢ်န့ၣ် ပပၢ်သရၣ်ဒိၣ်ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် အဝဲသ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤလၢ ပှၤဟ့ၣ်တၢ်ကစီၣ်မ့ၢ်ဝံၤန့ၣ် အဝဲသ့ၣ်တဖၣ်အိၣ်ဒီးတၢ်သံကွၢ်, ဘၣ်ဆၣ်ခဲအံၤဒုးန့ၣ် ပတမၤလၢၤဘၣ်. ဘၣ်ဆၣ်သနာ်က့ တနံၤညါအံၤဒ်မ့ၢ်ဝဲဒၣ် seminary မုၢ်နံၤအသိးန့ၣ် ယအဲၣ်ဒိးသံကွၢ်ဝဲဒၣ် သူၣ်ဘီၣ်သးစၢ်သ့ၣ်တဖၣ်ဘၣ်နီၤ, ကအိၣ်တ့ၢ်ဝဲဒၣ်လၢသုအိၣ်ထဲလဲၣ်ဘၣ်နီၤ, 11-2026 seminary မုၢ်နံၤန့ၣ် ယအဲၣ်ဒိးသံကွၢ်ဝဲဒၣ် သးစၢ်ဖိခံဂၤဘၣ်နီၤ, အပိာ်မုၣ်တဂၤ အပိာ်ခွါတဂၤ ယအိၣ်ဒီးယတၢ်ဟ့ၣ်ဖိဘၣ်နီၤ, ဒီးအဝဲန့ၣ်န့ၣ် ယကသံကွၢ်ဒၣ်မံဆါကၢၢ်လီၤဘၣ်နီၤ, ဖဲမုၢ်ဆါခီန့ၣ် ယဟ့ၣ်တၢ်ကစီၣ် တၢ်ဂ့ၢ်အခိၣ်တီမနုၤလဲၣ်, ဒီးတၢ်နီၤဖးဖိအိၣ်ဝဲဒၣ်သၢဘီန့ၣ် မနုၤလဲၣ် ယကသံကွၢ်ဒၣ်ထဲထဲန့ၣ်လီၤဘၣ်နီၤ, လံာ်စီဆှံအဆၢဒုးယတသံကွၢ်လၢၤဘၣ်, ကသံကွၢ်ဒၣ် တၢ်ဂ့ၢ်ခိၣ်တီ ဒီးတၢ်နီၤဖးဖိသၢဘီလီၤ. ဒီးပှၤလၢအမ့ၢ်အဲၣ်ဒိးဖျ့ၣ် ပကဟံးန့ၢ်ဒၣ်တၢ်ဆၢကတီၢ်ခဲကၢၢ် တၢ်ဆၢကတီၢ်ကလဲၤဘျံးကွံာ်တလၢအဃိသတးဒီး တၢ်လၢသုကဘၣ် အဃိသတးဒီး ခဲအံၤန့ၣ် ဃ့ကညးဘၣ်သးစၢ်ဖိ ပိာ်မုၣ်ဖိတဂၤ ပိာ်ခွါဖိတဂၤ ဒီးကဟဲထီၣ် မံဆါကၢၢ်ယဟ့ၣ်တၢ်ကစီၣ်ဘၣ်နီၤ, တၢ်ဂ့ၢ်ခိၣ်တီတခါ ဒီးတၢ်နီၤဖးဖိသၢဘီ, ပှၤလၢမ့ၢ်သးအိၣ်စံးဆၢန့ၣ် ဝံသးစူၤ ဟဲစံးဆၢဘၣ်တက့ၢ်. အပိာ်မုၣ်ဖိတဂၤ ဒီးအပိာ်ခွါဖိတဂၤ မ့တမ့ၢ် ယဘၣ်ကိးလီၤ. ပဃ့ကညးလၢအန့ၣ်ဘၣ်နီၤ ပ daddy သရၣ်ဟ့ၣ်တၢ် ကကိးလီၤန့ၢ်ပှၤ မ့ၢ်ဘၣ်တဘီဂ့ၤခံဘီဂ့ၤယဲၢ် ဒီးမ့ၢ်လၢအိၣ်တ့ၢ်လၢ လၢပဝဲသ့ၣ်တဖၣ် ပူၤတဂၤဂၤဘၣ်နီၤ မ့ၢ်အိၣ်တ့ၢ်တဘီဖိလၢနံၤ ခံဘီဖိလၢနံၤ ကွၢ်လၢသုကစံးဆၢလီၤ ပဟ့ၣ်ခဲလၢာ်လီၤ. တဘၣ်မဲာ်ဆှးတဂ့ၤဘၣ်နီၤ. ဟဲထီၣ်ပှၤလၢအဲၣ်ဒိးဟဲထီၣ်န့ၣ် ပကမၤချ့ထီၣ်ပသးတစဲးဖိ တၢ်ဟ့ၣ်ဖိအိၣ်ကတဲာ်ကတီၤအသး မ့ၢ်ဘၣ်တဘီဂ့ၤခံဘီဂ့ၤသ့လီၤ. အပိာ်မုၣ်ဖိခံဂၤလဲၣ်သ့, အပိာ်ခွါဖိခံဂၤလဲၣ်သ့. ကဲတဲဘၣ်ပှၤတစဲးဖိ. တၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် ပိာ်ထီၣ်သးဒီးထုကဖၣ်အသးတၢ်ဃူဖိးဒိးန့ၢ်ဘၣ်. တၢ်နီၤဖးတၢန့ၣ် နမၤနီၤဖး ဒိးန့ၢ်ဘၣ် သးတၢ်ဂံၢ်ဘါခီဖျိထုကဖၣ်, ပိာ်ထီၣ်သးဒီးထုကဖၣ် ဆူတၢ်ဃူတၢ်ဖိးကစၢ်. တၢ်ဘျုးဒိၣ်မးန့ၣ်လီၤ. ဃ့ကညးဘၣ်လၢအပၢ်ဘၣ်နီၤ ကဲဟ့ၣ်န့ၢ်ပှၤတၢ်ဂ့ၢ် ဒီး ပှၤလၢအဲၣ်ဒိးစံးဆၢမ့ၢ်အိၣ်ဟဲသ့ဒံးနီၤ အိၣ်တ့ၢ်ဒံးတခါဖိဒံး မ့ၢ်ဘၣ်တဘီဖိမ့ၢ်အိၣ်တ့ၢ်တဘီဖိန့ၣ်သ့လီၤ. အိၣ်ဒံးဧါ. ကဲ, မ့ၢ်တအိၣ်ဘၣ်ဒီး ပကလဲၤဆူညါလီၤ. ခဲကၢၢ်န့ၣ် ပအိၣ်တ့ၢ်တခါဒံးအဃိသတးဒီး ခဲကၢၢ်မးဘၣ်နီၤ, ယအဲၣ်ဒိးဟ့ၣ်အါကံလီၤအဃိသတးနီၤ, ယအဲၣ်ဒိးဟ့ၣ်သုဒိၣ်မးလီၤအဃိသတး, ကဲ, ပစံးဘျုးက့ၤကစၢ်ယွၤဘၣ်နီၤ. တနံၤညါအံၤ ပကမၤသကိးတၢ်ဒီး ပမိၢ်ပပၢ်သရၣ်သမါလၢအဖျိထီၣ်ကၠိသ့ၣ်တဖၣ်, ဒီးမ့ၢ်ဆါက ပပၢ်သရၣ်ဒိၣ် ပကီၢ်နဲၣ်ရွဲၣ်ဘၣ်နီၤ, ပပၢ်သရၣ်ဒိၣ် Doctor ထံဖိနံၣ် အဝဲတဲဝဲဒၣ်လၢပဖိမုၣ်ဖိခွါ အဃိသတးဒီးတနံၤညါအံၤန့ၣ်ဒီး ယဲစ့ၢ်ကီး ကမၤသကိးတၢ်ဒီး ပှၤဖျိထီၣ်တ့ၢ်ဖိမုၣ်ဖိခွါသ့ၣ်တဖၣ် လၢကမၤသကိးတၢ်ဒီးယၤလၢတဟါညါအံၤဘၣ်နီၤ, ကမၤသကိးတၢ် အဃိသတးဒီး အဝဲသ့ၣ်တဖၣ်ဒုး လီၤဘှံးလီၤတီၤ ဒီးအိၣ်ဒီးတၢ်ဖံးတၢ်မၤဘၣ်ဆၣ်သနာ်က့ဒီး လၢတၢ်ဟ့ၣ်ဆၢဟ့ၣ်ကတီၢ်န့ၣ်ဒီး ပအိၣ်ဒီးပ campaign ဖိတဖု ပကိးလၢ ပှၤကညီဘျၢထံယွၤဂ့ၢ်ပီညါဖၠၣ်စိမိၣ် ပှၤဖျိထီၣ်တ့ၢ် ကၠိဖိမုၣ်ခွါ ဖိမုၣ်ဖိခွါသ့ၣ်တဖၣ် ကမၤသကိးတၢ်လၢတဟါညါအံၤလၢတၢ်ကစီၣ်စ့ၢ်ကီးန့ၣ်လီၤ. အဃိသတးဒီး တချုးလၢပလဲၤလၢတၢ်ဂ့ၢ်ခိၣ်တီဒံးဘၣ်ဒီး ဒ်ပအိၣ်ဒီး တၢ်ခွဲးတၢ်ယာ်အသိးန့ၣ် ပကမၤသကိးတၢ်တဟါညါအံၤအဃိသတးဒီး ခဲအံၤ ပကထံၣ်ဘၣ်ဝဲဒၣ် တၢ်ဒုးနဲၣ်ဖိတခါ လၢပ campaign ဖိတဖုဘၣ်နီၤ, ပကထံၣ်ဘၣ်ဝဲဒၣ်တၢ်ဒုးနဲၣ်ဖိတခါ ဒီး လၢမုၢ်ကီၢ်ဘၣ်နီၤ ပဖးထီၣ်လံာ်စီဆှံတတီၤ ဒီးခဲအံၤစ့ၢ်ကီး ယကဖးထီၣ်ဝဲဒၣ်လံာ်စီဆှံတတီၤဘၣ်နီၤ, ကမ့ၢ်ဝဲဒၣ်ခံတီၤစ့ၢ်ကီးန့ၣ်လီၤ. ဖျါဖဲလံာ်ထါစံးထီၣ်ပတြၢၤ 71, လံာ်ထါစံးထီၣ်ပတြၢၤ 71 အဆၢဖိ 16 ဘၣ်နီၤ, လံာ်ထါစံးထီၣ်ပတြၢၤ 71 အဆၢဖိ 16 န့ၣ်, ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲအိၣ်လီၤ. ဒီးဖဲမုၢ်ကီၢ် ပမၤမံၤသရၣ်မုၣ် ပှၤပၢၤလီၢ်ဆ့ၣ်နီၤဝဲဖးဖျါထီၣ်စ့ၢ်ကီး ယိၤၡူအဆၢဒိၣ် 3 အဆၢဖိ 4, 5 လၢမ့ၢ်ဝဲဒၣ် စီၤယိၤၡူတဲဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢကမၤကဆှီထီၣ်အသး, အဃိသတးဒီးတချုးလၢယလဲၤဒံးလၢတၢ်ဂ့ၢ်ခိၣ်တီဒံးဘၣ်ဒီး ပကထံၣ်ဘၣ်ဝဲဒၣ်တၢ်ဒုးနဲၣ်ဒီး ပကကွၢ်အီၤလီၤတံၢ်လီၤဆဲးဒီး ပကမၤန့ၢ်တၢ်မနုၤလဲၣ်န့ၣ် ပကဆိကမိၣ်သကိးဒီးပကကွၢ်အီၤထံထံဆးဆးန့ၣ်တက့ၢ်. ပဟ့ၣ်လီၤက့ၤတၢ်ဆၢကတီၢ်လၢ campaign ဖိတဖု လၢကဒုးနဲၣ်န့ၢ်ပှၤတၢ်ဒုးနဲၣ်တခါစ့ၢ်ကီးန့ၣ်လီၤ. ထူၣ်တဂ့ၤ. ဒီးယဒိၣ်မ့ၢ်မး ဒီးယတထံၣ်သုမ့ၢ်ပူၤ သုသ့ၣ်ညါယၤမ့ၢ်တသ့ၣ်ညါလဲၣ်. ဟါ, ယဲန့ၣ် ယကတဲပျးသုနီၤ, သုမ့ၢ်ပှၤခိဖိ သုတသ့ၣ်ညါယၤဘၣ် ယသ့ၣ်ညါ. ယဲန့ၣ်ယမ့ၢ်စဲးလံာ်တဂၤ, ယမံၤဟူသၣ်ဖျါဒိၣ်မး, ယမ့ၢ်စဲးလံာ်လၢတၢ်ဃံတၢ်လၤတခီပၤ, ယဃံဝဲလၤဝဲ ယဒိၣ်တၢ်ဂ့ၤ ဘီဘၣ်ဃးလၢ နီၢ်ခိက့ၢ်ဂီၤမ့ၢ်ဂ့ၤ တၢ်အိၣ်ဖျါခဲလၢာ်ခဲဆ့န့ၣ် ယမ့ၢ်ပှၤတဂၤလၢအမံၤဟူသၣ်ဖျါ, ဒီးအခဲယဟဲက့ၤလီၤလၢကဘီယူၤပျီဘျီန့ၣ် ယဟဲဟးလၢ ဒူသဝီ, ယထံၣ်သုဒီးယသးခုဒိၣ်မးန့ၣ်လီၤ. သုထံၣ်ဘၣ်ယၤသုသးခုကစီဒီဧါ. အပှၤတဒူၣ်နာ်က့ အိၣ်ထဲအုၣ်အါလီၤ ကတိၤတၢ်တသ့တဘၣ်တၢ်ကီ, သုကွၢ်ယၤဂ့ၤအဃိ သုကတိၤတၢ်တဘၣ်ဟီဧါ. ဟါ, တၢ်ကီလဲၣ်, ပှၤတဒူၣ်ကတိၤတၢ်တဘၣ်သၢ. ဒီးယဲန့ၣ် ယတၢ်ဖံးတၢ်မၤအိၣ်အါဘၣ်နီၤ, ယမ့ၢ်ဟးန့ၣ် အဝဲ ခီဖျိလၢပှၤကွၢ်ယၤဂ့ၤဘီ ပှၤဟဲဒိထီဒိကလီတၢ်ဂီၤထီဘိအဃိန့ၣ် ယဘၣ်ဒီမျက်မှန်, နာ်က့ဒီးယဟဲလၢခိသဝီဝီ ယဒီမျက်မှန်ဝီ ယဟဲထီၣ်တၢ်မး ယတထံၣ်ကျဲ အဃိသတးယစံးဘျုးသုဒိၣ်မးလၢယထံၣ်လိာ်ဘၣ်ယသးဒီးသုနီၤ, တိၢ်နီၣ်ခါယမံၤနီၤ, ယဲန့ၣ်ယမံၤဝဲဒၣ် Miss Grand မၤနီၣ်ခါနီၤ, ခဲကနံၣ်န့ၣ် သုမ့ၢ်ထံၣ်ယၤန့ၣ် သုကိးယၤဒ်န့ၣ်သ့နီၤ, သုမ့ၢ်ထံၣ်လၢတၢ်လီၢ်ဖဲလဲၣ်ဖဲလဲၣ် သုမ့ၢ်မၤ အဝဲန့ၣ် ယသ့ၣ်ညါလီၤ ယတၢ်မ့ၢ်တၢ်လီၤနီၤ. ဒီး ယကွၢ်တၢ်ဖိတခါန့ၣ် ယသးစဲဒိၣ်မး, တဲတဂၤ ထိၣ်တဂ့ၤဒီး, ထိၣ်တဂ့ၤဒီး တၢ်နထိၣ်အီၤဒၣ်ကဘၣ်အီၤမနုၤ, ထိၣ်မးတကးဘၣ်, ယကမၤပျးသုနီၤ, တၢ်တဲဒၣ်လၢထိၣ်တဂ့ၤအီၤဒုးဒၣ် ဘၣ်လိာ်ဝဲဒၣ်ပမ့ၢ်စဲးလံာ် ပမံၤဟူသၣ်ဖျါ ပကျိၣ်ပစ့အိၣ် ပထူပလွဲအိၣ် ပဃံပလၤ တၢ်လၢတၢ်ပှဲၤခဲလၢာ်ခဲဆ့ အဃိသတးဒီးပှၤမၤတၢ်တခါအံၤဒီး ဒၣ်မျက်မှန်တဘ့ၣ်အီၤဒၣ်မၤတံာ်တာ်တၢ်အီၤလီၤ. အဃိသတးန့ၣ် တဲဒၣ်ထိၣ်တဂ့ၤဒီး ယၤယတထိၣ်ဘၣ်, ယကဆ့ၣ်နီၤဟီ, ယကဆ့ၣ်နီၤကွၢ်အီၤ, တၢ်မ့ၢ်လီၤလီၤဆီဆီမနုၤလဲၣ်, ပကဆ့ၣ်နီၤကွၢ်ဒ်သိးသိးနီၤ, သုဝဲလၢသုကွၢ်ဒီးနာ်က့ဒီး ဆ့ၣ်နီၤဃုာ်ဒီးယၤနီၤ, ပကဆ့ၣ်နီၤဒ်သိးသိး တၢ်ခါနဆ့ၣ်နီၤပျီၣ်ကနး, နယီၢ်ဒ့ဘၣ်လီၤဘၣ်စး, အိၣ်, နစံးပံာ်ပသ့ၣ်, ဒီးတဲလၢထိၣ်တဂ့ၤဒၣ်ဘၣ်မ့ၢ်နီၤ, နဆ့ၣ်နီၤတဘျီဃီဒၣ်, အိၣ်ဘၣ်လီၤဘၣ်စး, ဒီးပထံၣ်လိာ်ပသးဒီးတၢ်ဘျုးတၢ်ဖှိၣ်အီၤလီၤနီၤ, ဒီးသုဝဲဒီးသုကွၢ်ယၤဂ့ၤဘီ သုအီပီခဲလၢာ်ခဲဆ့, သုကွၢ်ယၤဒီးသုမဲဖျါတဘ့ၣ်တဘ့ၣ်, သုမဲာ်ချံဒီးဝံတံၢ်လၢအပူၤ ကတိၤတၢ်ဒီးသုတက့ၤကတိၤဆၢပှၤ, အဃိသတးဒီးတၢ်ဘျုးတၢ်ဖှိၣ်လီၤနီၤ, ယကက့ၤပာ်ဒံးနီၤ, အ့ ဒီးတၢ်ခါဒီး ခံတခါစၢဘူးလၢတၢ်မနုၤထံ တၢ်ကီလဲၣ် လၢခိၣ်တဖျၢၣ်အံၤဃာ်ပှၤဟီဧါ, တၢ်ကီလဲၣ်အံၤ, တၢ်ကမၣ်လၢာ်အံၤ, တၢ်တခါအံၤတံၢ်ဃာ်ပှၤဟီဧါ, တၢ်ကီ ဘၣ်မၤဒ်လဲၣ်, တၢ်ကီတၢ်ခဲ, တၢ်ကိးအီၤဖိဖိတၢ်ဖိဒီးထၢၣ်တဖျၢၣ်အီၤအိၣ်လၢတၢ်ယံၤ, တၢ်ကီလီၤ, ဟဲထီၣ်မၤစၢၤယၤအီၤမး, ထုးထီၣ်သးတန့ၢ်ဘၣ်, တၢ်တခါအံၤတၢ်ကီတၢ်ခဲနီၤ, ဘၣ်မၤအီၤဒ်လဲၣ်တၢ်အံၤ ခံအိၣ်ထီလၢခိၣ်တဖျၢၣ်အပူၤ, မၤတဘၣ်လၢၤဘၣ်, တၢ်အံၤ ထွါထီၣ်ဒီးထွါထီၣ်တန့ၢ်, န့ၢ်ထဲနီၢ်ကစၢ်ခံအီၤဒီးအိၣ်ဆၢပူၤ, နဘၣ်နးဘၣ်ဖှီၣ်လၢပှၤဒီတၢ်အဲၣ်တီအိၣ်တကလုာ်လၢဟးဝ့ၤဝီၤအသး, တၢ်အံၤတၢ်ကီတၢ်ကီ, လဲၣ်, ဒ့မုၣ်ဒ့ခွါ, ဒ့မုၣ်ဒ့ခွါ, တၢ်ဂၤမ့ၢ်အမဲာ်ခံတထံၣ်တၢ်ဟီဧါ, နကိးဒီးတဃူဃူ, ဒ့ဖိသ့ၣ်, ဟဲ, မ့ၢ်သုနၢ်တအၢဟီဧါ, တၢ်ကီလၢ တၢ်ဖးပျီၢ်ညါဒီး, လၢအီၤန့ၣ် နကတံၢ်ကတူ, လဲၣ်, ဒ့ဖိ, ဒ့ခွါ, ပှၤခံဂၤကမ့ၢ်အနၢ်တအၢဒီးအမဲာ်ခံတထံၣ်တၢ် တမၤစၢၤကီးယၤ, ဒ့ခွါ, တၢ်ကီလၢ ဒ့မုၣ်, ဒ့ခွါ, ပှၤခံဂၤမးတကနၣ်ယၤအီၤ, ဒ့ဧၢ, ပှၤသးဃ့အ့ၣ်လီၤပှၤတၢ်, နဘၣ်ကွၢ်ဆၢက့ၤလၢကၠီကၠီမး, ဒ့ဧၢ, ကၠီကၠီ, ကၠီကၠီ, ဒ့ဧၢ, အဝဲဂၤကိးကၠီတဘၣ်လၢၤ, တၢ်ကိးလၢခံအိၣ်ထီဒ့ကၠီမၤချ့ချ့, ကၠီကၠီ, ကၠီကၠီ, ကၠီကၠီဂၤဃ့အဲၣ်ဒၣ်လၢမၠဲၣ်မၢ်အဖီလာ်ဝဲတၢ်ကိးလၢၤ, ဒ်အီၤန့ၣ်နခံအိၣ်ထီ, နဃ့အီၤတၢ်မၤစၢၤအီၤဒီးတကနၣ်ကနၣ်, ကၠီကၠီအသးကနီၤ, ကၠီကၠီအသးကနီၤပသ့ၣ်, ဘၣ်တဲတၢ်မလဲၣ်တသ့ၣ်ညါဘၣ်, ကၠီ, ဆိကမိၣ်လၢမ့ၢ်ကဟဲလၢကျဲန့ၣ် ဆိကမိၣ် တၢ်အိၣ်အါမး, နဃ့အီၤတၢ်မၤစၢၤကန့ၢ်ဧါ, သူၣ်ကနီၤသးကနီၤ ဘၣ်တဲတၢ်မလဲၣ်တဲတဘၣ်, နာ်က့ ဒ့ သ့ၣ်ညါကၠီ, တၢ်ခါဆူကနီၤရၣ်, ကၠီကၠီဂၤဃ့အဲၣ်ဒၣ်တဘၣ်ဘၣ်, အဒ့သ့ၣ်ညါအကၠီအဲၣ်ဒ့ထဲလဲၣ် အဒ့သ့ၣ်ညါလီၤနီၤ, မ့မ့ၢ်လၢဒ့အဂီၢ်န့ၣ်, လၢမူခိၣ်, ဆၣ်တူၢ်ဂီၤ, ဆၣ်တူၢ်ဂီၤ, ကမၤလၢဆၣ်တူၢ်ဂီၤ ဟဲထုးထီၣ်လီၤယၤလီၤခိၣ်တဖျၢၣ်အံၤအလိၤတဘီ, လၢမူခိၣ်ဆၣ်တူၢ်ဂီၤ, ဆၣ်တူၢ်ဂီၤကလီၤတဲာ်ဒီးနခိၣ် မ့ၢ်ဘၣ်လဲၤစံနၤနာ်က့ ကၠီကၠီလဲၤစံကဲ, လၢနဂီၢ်, ကၠီကၠီမ့ၢ်ဘၣ်တူၢ်ဆါ တဘၣ်နာ်တဂ့ၤဒ့မုၣ်ဧၢ, နတၢ်န့ၣ်အမဲာ်ချံတအိၣ်ဘၣ်န့ၣ်, မ့ၢ်ဘၣ်ဟ့ၣ်လီၤ တၢ်ကီတၢ်ခဲလီၤ တၢ်အံၤ, ကၠီကၠီဟ့ၣ်လီၤကဲလီၤ, တၢ်ကီဒ့ဖိဧၢ နာ်တဂ့ၤ မ့ၢ်တဲ, ဃ့အဲၣ်လီၤအသးတဝံၤဒံးဂၤသၢတၢ်အံၤ, မ့ၢ်တဲတနံၤညါအံၤ ပကဲထီၣ်ဒီတၢ်အဲၣ်တီလံ, အဲၣ်လီၤအသး အဲၣ်လီၤအသး ဘၣ်ဃ့မးတၢ်မၤစၢၤဖိတၢ်ဖိ, ကွၢ်ကီတၢ်လီၢ်ဖိဂ့ၤဖိတခါ လၢပကလဲၤဆ့ၣ်နီၤဒီး ကတိၤသကိးတၢ်နီၤ, ပှၤဒီတၢ်အဲၣ်တီခံဂၤ တၢ်ဖိသၣ်ဂၤကမ့ၢ်အီပီလီၤ, အတၢ်အဲၣ်တီဂၤ အမဲာ်ချံအိၣ်လွံၢ်ဖျၢၣ်သူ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 ဒီး အဲၣ်လိာ်ဝဲတၢ်ကီ, မ့မ့ၢ်လၢ ဒ့အဂီၢ်န့ၣ်, ဒ့ဖိ, ဒ့မုၣ်ဒ့ခွါ ကၠီကၠီနီၢ်နီၢ်, တဘၣ်ပျံၤတၢ်နီတဂ့ၤနီၤ, တၢ်ကီလဲၣ်, ကၠီနီၢ်, ဖိဒိၣ်ခွါ မ့ၢ်အဲလံၤမုၣ်, မၤစၢၤအီၤမး ယကိးသုကၠီကၠီနီၢ်ခါ သုတဃူယၤဘၣ် လၢလံၤမုၣ် ဆ့ၣ်နီၤလၢလီၤဆ့ၣ်နီၤ ပကွၢ်စၢကွၢ်, လဲၣ် ယအဲၣ်ဒိးဃ့သုတၢ်မၤစၢၤခါ ဝံသးစူၤယူထီၣ်ယၤတဘီ, ဝံသးစူၤမၤစၢၤယၤတဘီ မ့ၢ်မ့ၢ်မ့ၢ် ဝံၤဒီးမး ယကဆိၣ်ဂ့ၤဆိၣ်ဝါသု, မ့ၢ်, ကဲ တၢ ခံ သၢ, ဒီးသုမၤဝၤဒ်လဲၣ်ဟီ သုယူထီၣ်ဒီး တၢ်ကီလဲၣ်, ကျါလၢာ်လံ ကျါလၢာ်လံ, တၢ်ကီ, နကျါယၤဒ့ၣ်, ယတကျါနၤဘၣ်ကၠီဧၢ နဟဲကျါယၤဟီ, ကၠီဒုးကျါအံၤ, နတၢ်အဲၣ်တီဟဲကျါယၤနီၤ ယတကျါအီၤဘၣ် တၢ်ကီလဲၣ်, ကၠီဒုးကျါအံၤ, တၢ်ကီလဲၣ် ပကမၤဒ်လဲၣ်, လၢအလီၢ်ခံပှၤကွဲဃာ်မး ထီၣ်တဂ့ၤ, ဒီးထီၣ်တဂ့ၤဒီး ပဟဲဆ့ၣ်နီၤဘၣ်အဃိန့ၣ် တၢ်ဃိပမၢပှၤ သုထုးထီၣ်ဝဲဒီး သုဟဲကျါတံၢ်ကၤပှၤ, ဟးထီၣ်မးတၢ်အံၤ, တၢ်ပမၤတထံၣ်န့ၣ် ပတထံၣ်ဘၣ်ပဟဲ, ဒီးနဒီမ့ၢ်မဲာ်ဒီးကွၢ်အီၤမးတၢ်အံၤ, ယနၢ်ဟူမး သုဃ့အဲၣ်လီၤသုသးဒီး တၢ်ကီတၢ်ခဲအီၤလီၤ, ဒီးပကမၤဒ်လဲၣ် ပအိၣ်သၢဂၤလံ, ဒ်ဒ်အဆင်ပြေဒ်, အဝဲဂၤဒၣ်ဃ့အဲၣ်တၢ်ချုးလံလၢတၢ်တကူတကးအပူၤ, တၢ်ကီလီၤ ပကမၤဒ်လဲၣ်, ဃ့အီၣ်တၢ်မၤစၢၤမး, ပကဃ့အီၣ်တၢ်မၤစၢၤမး, ပှၤကူၣ်ဘၣ်ကူၣ်သ့ဒီးတအိၣ်လၢၤ, ပှၤနၢ်ပၢၢ်တၢ်တအိၣ်လၢၤ, တၢ်အံၤ တၢ်ကီတၢ်ခဲ ယဲယမံၤန့ၣ် ပှၤကိးဝဲဒၣ်လၢ Doctor စ့စ့, အဝဲတခါမၤလၢဟဲလၢဒီကထၢၣ်နီၤ, မ့ၢ်ဒီမနုၤလၢတဲတဘၣ်ဘၣ်. ယမ့ၢ်ဝဲဒၣ်ပှၤကူၣ်ဘၣ်ကူၣ်သ့ဖးဒိၣ်တဂၤနီၤ, မတဂၤမးဟဲပြၢယၤတန့ၢ်ဘၣ်နီၤ, ယကဲပှၤလၢအကူၣ်ဘၣ်ကူၣ်သ့, ယမ့ၢ်ပှၤလၢအဖျိစိနီၤ, ယမ့ၢ်ဝဲဒၣ် doctor ဖးဒိၣ်ကံတဂၤလီၤနီၤ. ယဘၣ်ဃ့တၢ်မၤစၢၤလီၤမးတၢ်အံၤ. ယဲန့ၣ် ယမ့ၢ်ဝဲဒၣ် Doctor စ့စ့, ယကူစါဝဲဒၣ်, ယကူစါဝဲဒၣ် ပှၤဆါသ့ၣ်တဖၣ်အါကံလီၤ, ယမၤတၢ်သ့, ခွဲစိတ်ဆရာဝန် အဂၤရၢန့ၣ် ဟဲဟံးယၤတန့ၢ် ယခွဲစိတ်တၢ်, အဃိသတးဒီး ခွဲစိတ်ဆရာဝန် အဂၤရၢန့ၣ် ဟဲပြၢယၤတန့ၢ်, ဟဲကူစါယၤန့ၣ် ပြၢယၤတန့ၢ်ဒီး ယဘၣ်မၢဟဲထုးထီၣ်ယၤ လၢတၢ်ဒီတၢ်အဲၣ်တီခံဂၤ ဟဲစၢဘူးတံၢ်ဃာ်အသးလၢယၤတၢ်ကီတၢ်ခဲလၢာ် ပကလဲၤလၢတၢ်ဆါဟံၣ်နီၤ, ပကလဲၤဒီး ပကလဲၤ, ပကလဲၤ, ယဲယတနံၤညါအံၤ ယဆဲးအိၣ်လၢယဘၣ်ကူစါဒီး လဲၤသုဝဲခံဂၤန့ၣ် ကိးမး ကိးမး ပကကိးဒ်သိး ကသံၣ်သရၣ်မုၣ်သ့ၣ် သရၣ်မုၣ်သ့ၣ် ဟဲသရၣ်မုၣ်ဖိသ့ၣ်, ဟဲသရၣ်မုၣ်လၢနၤအနၢ်ဃုဂၤ တၢ်အံၤတၢ်ကီလၢာ်အံၤ, ဒီးသုဒီတၢ်အဲၣ်တီခံဂၤကိးစၢၤမးယၤမး, ပနၢ်ဟူတၢ်တခါ, မ့ၢ်ယဲစ့ၢ်ကီးယနၢ်ဟူလီၤ. သရၣ်မုၣ်ဝံသးစူၤ မၤစၢၤယၤ, သရၣ်မုၣ်ယၤန့ၣ် ယမ့ၢ်စဲးလံာ်တဂၤလီၤမး, ပကမၤဒ်လဲၣ်, ပကလဲၤအိးထီၣ်ကွၢ်တၢ်တခါနီၤ, သရၣ်မုၣ်မၤစၢၤအီၤယၤ, ယသးခုပသ့လီၤ ဟဲနၤ, သုဘၣ်မနုၤလဲၣ်, သရၣ်မုၣ်ဝံသးစူၤမၤစၢၤယၤ, ယဲဆ့ၣ်နီၤဖံဘိ ယဂဲၤဆၢထၢၣ်တန့ၢ်ဘၣ်, ဘိယမၢပှၤဒီတၢ်အဲၣ်တီခံဂၤမၤစၢၤယၤ ဘိအဝဲသ့ၣ်န့ၣ် စၢဘူးလၢယၤ, မ့ၢ်ဧါ, မၤစၢၤတဘိသရၣ်မုၣ် နကွဲးနကါတၢ်မ့ၢ်သ့ဒီး မ့ၢ်ဧါ, ဒီးအန့ၣ်ဆိယဲယမ့ၢ်ခွဲစိတ်ဆရာဝန် ဆိုတော့ ယကကျဲးစၢးမၤန့ၢ်သုနီၤ, ပကခွဲတဂၤတခီနီၤ, ခွဲယၤလၢအလီၢ်ဘၣ်ဘၣ်အီၤနီၤ, မၤတဂၤတခီဘၣ်ဒီး ကဲ, ပကခွဲစိလၢလံတခီနီၤ, နဲနခွဲလၢန့ၣ်တခီနီၤ, ကဲ, ကဲ, နတၢ်ပီးတၢ်လီ နဟဲစိာ်, ဆ့ၣ်နီၤအိၣ်ယံာ်ယံာ် မၤတကဲလၢၤဘၣ်တၢ်အံၤ, ဒီးတၢ်ဒီတၢ်အဲၣ်တီခံဂၤန့ၣ် စၢဘူးတံၢ်ကၤနၤ မၤတပှ့ၤလၢၤဘၣ်. ကဲ, ပကကွဲး, ပကကွဲးအဝဲ, မ့ၢ်, မၤတဘီသရၣ်မုၣ် မၤစၢၤတဘီ မၤစၢၤတဘီ, နဘၣ်မၤစၢၤလီၤ. ဝဲပမ့ၢ်ပှၤကွဲးခွဲစိတ်ဆရာဝန် လၢအဖျဲးလီၤ, ကဲ, ကကွၢ်စၢ်ကွၢ်လီၤ. မ့ၢ်ဧါ, ယထုးထီၣ်တနံၤလၢၤဘၣ်, ယထုးထီၣ်တနံၤလၢၤဘၣ်, သရၣ်မုၣ် နတၢ်တဘိဆဲးတံၢ်ကၤဝဲဆါ, ဒီးယၤလၢယထုးထီၣ်တနံၤဘၣ်, တၢ်ကီ ယထုးထီၣ်တနံၤလၢၤဘၣ်, ယကွၢ်ပသံးဒီးယမဲာ်ဆှးဘၣ်သးအံၤ, မၤယဲ မၤတဘၣ်လၢၤဘၣ်, နၤက့လၢ, ပကမၤဒ်လဲၣ်, doctor ဒီးနက့မၤတၢ်တသ့တဘၣ်လၢၤဘၣ်. တၢ်အံၤတၢ်ကီ န့ၣ်ဆိ ပကဘၣ်ဃ့တၢ်မၤစၢၤလီၤဒီး ပကမၤဒ်လဲၣ်သရၣ်မုၣ် မၤတဘီ မၤတဘီ, ဘၣ်ဃ့တၢ်မၤစၢၤလၢပှၤလၢကဟဲမၤစၢၤပှၤလီၤ. ပမၤတပှဲၤလၢၤဘၣ်, ပကသံဟီ ယံာ်ယံာ်ဘီပကသံလီၤ. ယံာ်ယံာ်ဘီပကသံလီၤ တၢ်အံၤတၢ်ကီ, ပှၤဂံၢ်ဆူၣ်ဘါဆူၣ် တအိၣ်နီတဂၤ, ပှၤဂံၢ်ဆူၣ်ဘါဆူၣ်ဒီးမ့ၢ်အိၣ်ဘီဒီး မ့ၢ်ဟဲမၤစၢၤအီၤပှၤ, တၢ်ကီတၢ်ခဲ တၢ်အံၤတၢ်အံၤ, ပကမၤဒ်လဲၣ်. ပှၤဂံၢ်ဆူၣ်ဘါဆူၣ်, ပှၤဂံၢ်ဆူၣ်ဘါဆူၣ်ဒီးမ့ၢ်အိၣ်အီၤဒီး ကဟဲထုးဒၣ်ဝဲဘီ, ပကထွါထီၣ်ပသ့ၣ်, ကပျီၣ်ပသ့ၣ်. တနံၤညါအံၤ ပဒီသကိးခံဂၤ, အဝဲမၤန့ၢ်ဒၣ် UFC champion, မ့ၢ်ဝဲဒၣ် အောင်ကျိုး, အောင်ကျိုး န့ၣ် တနၢ်ဟူပူၤနီတဘျီ, ယဲယမ့ၢ်ဝဲဒၣ် အောင်လ အောင်လ ဟဲတုၤလၢဆီထံသီဒီး တၢ်ဆိၣ်ဂ့ၤအီၤလီၤ. တနံၤညါအံၤ ပဝဲသ့ၣ်ခံဂၤ ဘၣ်မနုၤအဃိပဒိၣ်ပသဝီထဲလဲၣ်, ပတၢ်အီၣ်တၢ်အီ ပပြၢအီၤဒ်လဲၣ်န့ၣ် ပကတဲသုလီၤ. တံၤသကိး, နဲနအီၣ်တၢ်အဒံၣ်လၢာ်ပှဲၤဖျၢၣ်လဲၣ်. ယကန့ၢ်ဘၣ်ဝဲဒၣ် UFC အကဘၣ်ဝဲအံၤန့ၣ် ခီခီဃၢပသ့ၣ်ယါ, ဒီးအကဘၣ်တခါဒၣ် မ့ၢ်ဟဲကွံာ်လီၤလၢယမဲာ်ညါဒီးဝံၤ, ယဘၣ်အီၣ်ပသ့ၣ်ဆီဒံၣ်အပျဲၢ်လၢာ်ဒီကထိ, တကထိ, နဆီဒံၣ်ဒ်လဲၣ်စ့ၢ်လဲၣ် တံၤသကိး. ပဲကဲအူ, နအီၣ်လီၤတဲကဲအူဒၣ် လၢတကထိဒၣ်က့ တံၤသကိး, နသးသံကွၢ်ယၤ, ယဲယကၠီၣ်ယသးဒ်လဲၣ်. နတဲလၢ မၢ်ဘလးအဃိသတးဒီးန့ၣ် အောင်လ အောင်လ လံ လံ ပတၢ်ကမၣ် လံ ပှၤအီၣ်တ့ၢ်က့ၤအါ ပှၤနၢ်တုၤ အဃိန့ၣ်ဒီး နဘၣ်ပာ်ဖျါနတၢ်ဂံၢ်တၢ်ဘါမး. ယဲယဂံၢ်ဘါစံးထဲလဲၣ် ကါတခိၣ်ယယုၢ်12 ဘိလီၤ. ပျီၢ်ပသ့ၣ်အီၤ ကါတခိၣ် ပျီၢ်ပသ့ၣ်အီၤ ယယုၢ်12 ဘိ လီၤ. မ့ၢ်ပှၤဖးဒိၣ်ဝဲန့ၣ် ထူဝါကန့ၢ် ယကယုၢ်ပျၢ်နၤ ကါဒိခိၣ်မး ယုၢ်ဝဲအ12 ဘိဒၣ် မ့မ့ၢ်ပဝဲလီၤ သၢဂၤလွံၢ်ဂၤဒ်အ့ဆ့လီၤ ထူဝဲန့ၣ်လီၤ. အကါတခိၣ်အီၤဒၣ်, ယၤနာ်က့ ယထံၣ်လၢယခီၣ်န့ၢ်အီၤလီၤ နတၢ်ခါ, နထံၣ်လၢ ကါတခိၣ်ယုၢ်12 ဘိလီၤ. နတံၢ်ယၤ ကါတဆိဒု ကါတခိၣ်ထူတဘီက့ၤလီၤ. ဝဲ ပှၤဂံၢ်ဆူၣ်ထဲဒုတအိၣ်လၢၤဘၣ်, တအိၣ်လၢၤဘၣ်. ပဘၣ်ဃ့တၢ်မၤစၢၤလီၤ. ကိးကၠါအီၤမး ပှၤပြၢပှၤတအိၣ်လၢၤနီတဂၤလၢဟီၣ်ခိၣ်တဘ့ၣ်အကျၢၤ, ဃ့ပသးလဲၤပြၢဒီးစီၤကၤလံယၤ တံၤသကိးသ့ၣ်, မၤဘလၣ်မဲာ်ဘလၣ်ဒီး ဝံသးစူၤအီၤမး ကွၢ်အီၤပှၤလံတစဲး, UFC KFC, ကွၢ်လၢဖဲအံၤတဘျီ ပသ့ၣ်အီၤတၢ်တခါ, မၤတဘီ, UFC သရၣ်ဖးဒိၣ်, တၢ်တဖုမၤတၢ်မနုၤလၢကျဲမုၢ်ခိၣ်လဲၣ်, မၤစၢၤပှၤတဘီ, ပကျါလၢစၢပူစၢညီလၢအံၤ တၢ်ကီတၢ်ခဲ, တံၤသကိး, ဟဲထုးထီၣ်ဒံးပှၤမး, အအံၤဒ်ယမၤလီၤ ယစုတဘိလီၤ, မၤတဘီ, နမ့ၢ်မၤလၢနစုတဘိဘၣ် မၤတဘီလၢန့ၣ် ယတူၢ်ပာ်အါကံ ယကဟ့ၣ်သုခဲလၢာ်ခဲဆ့လီၤ, နမၤလၢဘိမ့ၢ်ကွၢ်ဘၣ်မၤလၢဘိလဲၣ်, ယကဦးစားပေးနၤ, ကဲမၤတဘီ မၤတဘီ မၤတဘီ မၤတဘီ, ဘၣ်ထူခီၣ်တဘီန့ၣ်လီၤ တံၤသကိး, နထူန့ၣ်လီၤ, တဘီလီၤ, မၤ, အဝဲဒၣ်ကါဒီဆိမးမၤလီၤအစုခံဘိလီၤဒၣ်, ဘၣ်လိာ်, သုကဖျီၣ်, ကဲကဖျီၣ်ဘၣ်ဖုး, ပကဖျီၣ်ဟဲ, ခီၣ် ယကထူလီၤ, တၢ ခံ သၢ, ဒီးမၤဘလၣ်နမၤတၢ်မနုၤလဲၣ်, တၢ်ကီလၢအံၤ အဝဲတဂၤမးနးဒိၣ်ဒံး, နတၢ်ခါမးတအိၣ်ထဲကါဖိတဆိဒီး, တၢ်ကီလၢအံၤ, စၢပူအံၤ, တၢ်ကီအံၤ, ဒီးကါတဆိဒီးနမၤလီၤနစုခံဘိဒီး ပတမ့ၢ်ကါအီၤဘၣ်ဒီး, ထုးထီၣ်ဝဲချ့ချ့ မး, တမ့ၢ်ယၤဒံးအဃိသတးလီၤ, တမ့ၢ်ယၤဒံးအဃိသတး, တမ့ၢ်နၤကဲမၤတဘီ UFC ဧၢ, ပာ်သူၣ်ပာ်သးနီၤ, မၤတဘီ, မၤတဘီ UFC ဧၢ, နကဘၣ်တဘီန့ၣ် ဃၢအပာ်လီၤဃာ်အီၤတစဲး, ဃၢကနယူဝဲပတဖျီၣ်ဘၣ်, ကဆီၣ်နီၤ, အဝဲဒၣ်ကဆီၣ်ဝဲကဒီး, ကဲ ပကထီၣ်ထီၣ်အံၤ, ဒီး UFC နအိၣ်လၢဖဲလဲၣ်, UFC, UFC, ကဘၣ်တမၤတၢ်လၢၤဘၣ်, ကဘၣ်တမၤတၢ်လၢၤဘၣ်, တၢ်ကီလၢာ်, တန့ၢ်ကွၢ်, တၢ်ကီတၢ်ခဲလံ, ဒီးသုဟဲပာ်ဖှိၣ်ပသ့ၣ်သုသးဖုဘၣ်မနုၤလဲၣ်, မၤတဘၣ်ဒၣ်ကွၢ်, ဒီးသုဟဲလၢကဘၣ်ဆဲးပယဲၢ်, နဆီၣ်ဒံၣ်အဖျၢၣ်တကထိအီၤ, တၢ်ကီလၢာ်, ဆီၣ်ဒံၣ်အဖျၢၣ်တကထိဟါမၢ်လံဧါ, တၢ်ကီလၢာ်, ဒီးနကါတဆိ နမၤစုခံဘိလဲၣ်တဘျီ, ကါတဆိန့ၣ် ဘဲပာ်လံ, တၢ်ကီလၢာ်, ပကမၤဒ်လဲၣ် ပကအိၣ်ထီၣ်တံၢ်ပသးဒံးဘၣ်ဒီး ပကဒုးခဲလၢာ်ခဲဆ့, တၢ်ကီ တၢ်ကီ, တၢ်အံၤပှၤမၤစၢၤပှၤတအိၣ်လဲၣ်, တၢ်ကီလၢာ်, ပကဘၣ်ဃ့တၢ်မၤစၢၤလီၤမး, တၢ ခံ သၢ, ယကသကွၢ်လၢတၢ်ဘၢၣ်စၢၤမၤဂ့ၤဂ့ၤ, တၢ်ခါတညီတညီ, သုသ့ၣ်ညါယၤဧါ. ယဲဒ်န့ၣ် ယမ့ၢ်ဝဲဒၣ်တၢ်အိၣ်ဖှိၣ်သရၣ်မုၣ်တဂၤ, အခဲအံၤဒ်န့ၣ် ပှၤကွဲယၤလၢတၢ်လီၢ်တတီၤ, ယကဘၣ်လဲၤဘါယွၤလီၤနီၤ, ယကလဲၤလီၤ. အိၣ်ဘီၣ်အိၣ်ဘီၣ်, ပနၢ်ဟူသရၣ်မုၣ်တဂၤအကလုၢ်သီၣ်, ပသးကိးကိးကၢ်မး ပကကိးဒ်သိး, သရၣ်မုၣ်ဧၢ, သရၣ်ဧၢ, ဝံသးစူၤ, သရၣ်မုၣ် မၤစၢၤတဘီ, UFC လၢတမၤတၢ်လၢၤဘၣ်, သုဘၣ်ဒ်လဲၣ်, သရၣ်မုၣ် မၤစၢၤတဘီ, ဒီးပတသ့ၣ်ညါဘၣ် ပှၤတဲလၢထိၣ်တနံၤဒီး, ပဟဲဆ့ၣ်နီၤဘၣ်ဒီး ပက့ၤထီၣ်ဒံး, ဒီး ကကွၢ်တဘျီ ယကကွၢ်တဘျီ, သရၣ်မုၣ်မၤတဘီ မၤတဘီ, ပကသံလီၤ ပကသံဖဲအံၤလီၤ. တၢ်တညီလၢၤဘၣ်. သုတၢ်ဝဲအံၤသ့ၣ်ညါလံနီၤ, တၢ်လၢတဂ့ၤထိၣ်န့ၣ်သုထိၣ်ဘၣ်အဃိသတးဒီးအဝဲအံၤဒ်န့ၣ်, မတၤမၤမၤထူၣ်ဖျဲးသုတသ့ဘၣ်နီၤ, ဟီၣ်ခိၣ်တၢ်ကူၣ်ဘၣ်ကူၣ်သ့, ဟီၣ်ခိၣ်တၢ်ဃံတၢ်လၤ တၢ်ဂံၢ်တၢ်ဘါသ့ၣ်တဖၣ်အံၤ မၤထူၣ်ဖျဲးသုဒီးတၢ်ဝဲအံၤတန့ၢ်ဘၣ်နီၤ. ကဲ, နီၤ ခဲအံၤပှၤလၢအမၤထူၣ်ဖျဲးသ့န့ၣ် မ့ၢ်ဒၣ်ကစၢ်ခရံာ်တဂၤလီၤ. အဃိသတးန့ၣ် ယကဃ့ဘါထုကဖၣ်လၢသုဂီၢ်. ပၢ်သးဘိယွၤဧၢ, နဖိသ့ၣ်တဖၣ်အံၤ နဖိသ့ၣ်တဖၣ်အံၤ တၢ်လၢတဂ့ၤထိၣ်န့ၣ်ထိၣ်ဘၣ်ဝဲလံ. အဃိသတးဒီးပှၤလၢအမၤထူၣ်ဖျဲးသ့မ့ၢ်ဒၣ်နၤလီၤ. ဝံသးစူၤမၤထူၣ်ဖျဲးအီၤတက့ၢ် လၢခရံာ်မ့ၢ်ပဃ့နၤလီၤ. အၤမ့ၣ်. ဒီးပတထီၣ်ဒီးဒံး, သုတထီၣ်နီတဂၤဒံး. ကဲ ခီမကိ ခီမကိ အဝဲန့ၣ် ပှၤမၤထူၣ်ဖျဲးသ့န့ၣ်မ့ၢ်ဒၣ်ကစၢ်ခရံာ်လီၤ. ကမၤထူၣ်ဖျဲးသု လၢခရံာ်မ့ၢ်ထူၣ်ဖျဲး KFC, KFC မ့ၢ်ဖံးတံၢ်ယၤ, သရၣ်မုၣ်မၤတဘီ, မၤတဘီ, ကဘၣ်မံၤစ့ခဲဒ်အံၤ. ခဲအံၤနီၤ, အအံၤသုထံၣ်စီဒီဘၣ် ပှၤတဲထိၣ်တဂ့ၤ, ထိၣ်တဂ့ၤနီၤ, ကွၢ်, လၢအလီၢ်ခံသုထံၣ်တၢ်မနုၤလဲၣ်, တၢ်ဒဲးဘးနီၤ, တၢ်လၢတၢ်ဒဲးဘးန့ၣ် ပထိၣ်အီၤဒီးစဲဘူးလီၤနီၤ, ဒီးမတၤမးမၤထူၣ်ဖျဲးပှၤတသ့ဘၣ်နီၤ, ဟီၣ်ခိၣ်မၤထူၣ်ဖျဲးပှၤတသ့ဘၣ်. အဃိန့ၣ်နီၤ, ကဲ, ခဲအံၤန့ၣ် ပကဖီညၣ်ကွံာ်တၢ်ဒဲးဘးလၢခံ ပသုတထိၣ်ဘၣ်နီတဂၤတဂ့ၤလီၤတက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ပှၤကညီဘျၢထံယွၤဂ့ၢ်ပီညါဖၠၣ်စိမိၤ ဖိမုၣ်ဖိခွါ လၢအဖျိထီၣ်တ့ၢ်လၢ ပှၤကညီဘျၢထံယွၤဂ့ၢ်ပီညါဖၠၣ်စိမိၤသ့ၣ်တဖၣ် လၢအတၢ်ဒုးနဲၣ်စ့ၢ်ကီးန့ၣ်လီၤ. ပစံးဘျုးဘၣ်အမိၢ်ပၢ်သရၣ်သမါ ဒီပုၢ်ဒီဝဲၢ်လၢမၤသကိးတၢ်ဒီးယၤ ကိးဒံနီၢ်ဂၤဒဲးန့ၣ်လီၤ. ဒီးတဟါမုၢ်ညါအံၤ တၢ်ဂ့ၢ်လၢပအဲၣ်ဒိး ဒုးသ့ၣ်နီၣ်လိာ်သကိးပသးန့ၣ် ယနာ်သပှၢ်ကတၢၢ်လၢ သုကနၢ်ပၢၢ်သပှၢ်ကတၢၢ်လီၤ. တၢ်ဂ့ၢ်လၢပအဲၣ်ဒိးဒုးသ့ၣ်နီၣ်လိာ်သကိးပသး ဒီးဟ့ၣ်ခီဟ့ၣ်နီၤဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ် မ့ၢ်ဝဲဒၣ် ထိၣ်တဂ့ၤ ပာ်တ့ၢ်ဒီးလဲၤ, ထိၣ်တဂ့ၤ ပာ်တ့ၢ်ဒီးလဲၤ. ပမ့ၢ်ကွၢ်က့ၤ တၢ်ဒဲးဘးန့ၣ် မ့ၢ်တၢ်လၢအမၤလီၤဖး ပှၤဟီၣ်ခိၣ်ဖိဒီးကစၢ်ယွၤန့ၣ်လီၤ. ပှၤဟီၣ်ခိၣ်ဖိရ့လိာ်အသးဒီးယွၤလၢအတ့အီၤတသ့ဘၣ်. မ့ၢ်တၢ်လီၤဖးလီၤထူလီၤယိာ်လီၤ. မ့ၢ်တၢ်လီၤပျံၤလီၤဖး လီၤပျံၤလီၤဘၣ်ယိၣ်ဖးဒိၣ်လီၤ. အဃိဒီး ပသ့ၣ်ညါလၢ ပဒိးန့ၢ်ဘၣ် တၢ်ရ့လိာ်မုာ်လိာ်မ့ၢ်ဒၣ်လၢ ကစၢ်ခရံာ်အတၢ်ကွံာ်က့ၤပှၤလၢတၢ်ဒဲးဘးအဃိန့ၣ်လီၤ. မ့တမ့ၢ်န့ၣ် ပကအိၣ်ဘၣ်ဒၣ်လၢတၢ်စံၣ်ညီၣ်လၢအမ့ၢ်လရာ်န့ၣ်လီၤ. လံာ်ကလၤတံအဆၢဒိၣ် 3 အဆၢဖိ 27 န့ၣ် ပာ်ဖျါဝဲဒၣ်, အဂ့ၢ်ဒ်အံၤ, ဖဲဒၣ်ပှၤဒိးဘျၢအသးဆူခရံာ်အပူၤန့ၣ် မ့ၢ်အကူထီၣ်သိးထီၣ်ခရံာ်န့ၣ်လီၤ. ပတဲလၢတၢ်ဒဲးဘးန့ၣ် ပမ့ၢ်ကွၢ်က့ၤဖဲ လံာ် 1 မိၤၡ့ အပူၤဖဲန့ၣ် ပကထံၣ်ဘၣ်ဝဲဒၣ် ပကထံၣ်ဘၣ်ဝဲဒၣ် လံာ် 1 မိၤၡ့အဆၢဒိၣ် 2 အဆၢဖိ 15 ဒီးတုၤလၢ 17 န့ၣ် ကစၢ်ယွၤဟံးန့ၢ်ဝဲဒၣ်ပှၤကညီဒီး ပာ်ဝဲဒၣ်လၢဟ့ဒ့ၣ်တၤသၣ်လီၢ်ဒီး ဒ်သိးအကမၢသ့ၣ်မၤတၢ်န့ၣ် ပၢအီၤလီၤ. ပထံၣ်ဘၣ်လၢ ကစၢ်ယွၤန့ၣ် ပှၤမၢမၤလိာ်ဝဲဒၣ်ပှၤကညီသ့ၣ်တဖၣ်လၢ ကယဲၢ်သ့ၣ်လၢတၢ်သၣ်အလီၢ်လၢသုအီၣ်ဘၣ်န့ၣ် သုအီၣ်ဘၣ်သ့ ဘၣ်ဆၣ်သနာ်က့ဒီး သ့ၣ်တထံၣ်န့ၣ် အီၣ်တဂ့ၤ အဂ့ၢ်ဒ်အံၤ မုၢ်တနံၤန့ၣ် သုအီၣ်ဒီးသုကသံလီၤ. ပမ့ၢ်တဲလၢပကျိာ်လီၤ, ပမ့ၢ်တဲလၢပကျိာ် ဘၣ်ဆၣ်သနာ်က့န့ၣ် ခီဖျိလၢပဝဲပှၤကညီသ့ၣ်တဖၣ် လီၤဆီမိၢ်ဒိၣ်ပၢ်ဒိၣ် အဝဲသ့ၣ်တဖၣ်ခီဖျိလၢ ပတဲထိၣ်တဂ့ၤန့ၣ် ထိၣ်ဘၣ်ဝဲအဃိသတးဒီး တၢ်ဒဲးဘးဟဲလီၤလီၤ. အဃိသတးဒီးတၢ်ဒဲးဘးဝဲန့ၣ် ပိာ်ထွဲထီၣ်ခံတဆီတဆီ တုၤလၢ တဆီဘၣ်တဆီ ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤ ခီဖျိလၢကစၢ်ခရံာ် အတၢ်ဟဲဒိးသံအသးဒီး ဟ့ၣ်က့ၤပှၤ တၢ်အုၣ်က့ၤခီၣ်က့ၤ အဃိသတးဒီး ပကထံၣ်ဘၣ်ဝဲဒၣ်လၢ ပထူၣ်ဖျဲးထီၣ်ဝဲဒၣ်လၢတၢ်ဒဲးဘးသ့ၣ်တဖၣ်လံန့ၣ်လီၤ. အဃိသတးဒီး တၢ်ဂ့ၢ်တၢတဘီလၢထိၣ်တဂ့ၤ, ပသုတထိၣ်တဂ့ၤ, ပကပာ်တ့ၢ် ခံဘီတဘီန့ၣ်ပာ်တ့ၢ်, ပကပာ်တ့ၢ်တၢ်မနုၤသ့ၣ်တဖၣ်လဲၣ်န့ၣ် မ့ၢ်ကနံၣ်လီၢ်လံၤလၢပလဲၤသ့ၣ်တဖၣ်, တၢ်လၢတကြၢးတဘၣ်သ့ၣ်တဖၣ်, တၢ်သံၣ်သူမီၢ်ကျၢ်သ့ၣ်တဖၣ်န့ၣ် ပသုတစိာ်ခီအီၤဆူနံၣ်သီလါသီတဂ့ၤ, ပကပာ်တ့ၢ်ကွံာ်အီၤလၢနံၣ်လီၢ်လံၤ ကိးဒံနီၢ်ဂၤဒဲးန့ၣ်တက့ၢ်. ဒီးဒ်န့ၣ်အသိး ပမ့ၢ်ကွၢ်ကဒါက့ၤပှၤအံၣ်စရ့လးဖိသ့ၣ်တဖၣ်, အဝဲသ့ၣ်တဖၣ်အိၣ်ဒီးလုၢ်လၢ်လၢအမ့ၢ်ဝဲဒၣ် တၢ်မၤဝဲဒၣ်တၢ်ပျၢ်တၢ်သရူးကမၣ်ဘၣ်နီၤ. အဝဲသ့ၣ်တဖၣ် အဝဲသ့ၣ်မၤဝဲဒၣ်တၢ်လုၢ်လၢအမ့ၢ်ဝဲဒၣ် မဲာ်တဲးလဲးဖိခံဒု, တဒုန့ၣ်လၢယွၤအဂီၢ်, အဂၤတဒုန့ၣ်လၢတၢ်ပျၢ်တၢ်ဒဲးဘးအဂီၢ်လီၤ. ဖဲန့ၣ်အဝဲသ့ၣ်တဖၣ်လဲၤစိာ်ဝဲဒၣ်လၢစီၤအၤဟရိၣ်အအိၣ်, ဒီးစီၤအၤဟရိၣ်န့ၣ်ပာ်အစု ခံခီလၢမဲာ်တဲးလဲး အမူဝဲတဒု, ဒီးတဲလီၤကျဲၤလီၤဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အတၢ်သရူးကမၣ်ခဲလၢာ်ဝံၤဒီး ပျၢ်လီၤဝဲဒၣ်, ပျၢ်ဝဲဒၣ်မဲာ်တဲးလဲးလၢ ကမ့ၢ်တၢ်လီၢ်န့ၣ်မ့ၢ်ဝဲဒၣ် ဟ့စ့စ့လး လၢအမ့ၢ်ဝဲဒၣ် ပမ့ၢ်တဲလၢ ပနၢ်ပၢၢ်သ့န့ၣ် တၢ်လီၢ်လၢမ့ၢ်ဝဲဒၣ် ပှၤမုၣ်ကနၢလီၤ. 3 မိၤၡ့ အဆၢဒိၣ် 16 အဆၢဖိ 20, 21 ဖဲန့ၣ် ပာ်ဖျါဝဲဒီး ပှၤဂီၢ်မုၢ်သ့ၣ်တဖၣ် ဒ်သိးအဝဲသ့ၣ်တဖၣ် အတၢ်သရူးကမၣ်ကပျၢ် ကဘၣ်တၢ်ကွံာ်အဂီၢ်န့ၣ် အဝဲသ့ၣ်တဖၣ်အိၣ်ဒီးတၢ်လုၢ်လီၤ. အဃိသတးဒီး ပကလဲၤတၢ်လၢနံၣ်သီလါသီအဂီၢ်န့ၣ် ပကဘၣ်ပာ်တ့ၢ်ဝဲဒၣ် တၢ်တဂ့ၤတဝါ တၢ်သံၣ်သူမီၢ်ကျၢ်သ့ၣ်တဖၣ် တၢ်လၢပမၤတ့ၢ်လၢနံၣ်လီၢ်လံၤအပူၤသ့ၣ်တဖၣ် သုတမ့ၢ်ဝဲဒၣ်လၢ ပမၤဝံၤမၤက့ၤတဂ့ၤနီၤ ပကပာ်တ့ၢ်, မ့ၢ်ကတၢတဘီန့ၣ် ထိၣ်တၢ်ဂ့ၢ်ခိၣ်တီဒ်ထိၣ်တဂ့ၤ ပာ်တ့ၢ်ဒီးလဲၤဘၣ်နီၤ, ဒီးတၢ်ဂ့ၢ်တၢတဘီန့ၣ်ထိၣ်တဂ့ၤနီၤ, ပမိၢ်ဒိၣ်ပၢ်ဒိၣ် ကစၢ်ယွၤမၢလိာ်အီၤလၢထိၣ်တဂ့ၤ ဘၣ်ဆၣ်ထိၣ်ဂ့ၤအသးတၢ်ဒဲးဘးနုာ်လီၤတဆီတဆီ, ဘၣ်ဆၣ်သနာ်က့ဒီးခီဖျိလၢ ကစၢ်ခရံာ်အတၢ်ဟဲဒီးတူၢ်တၢ်လၢ တၢ်သ့စီကွံာ်ပတၢ်ဒဲးဘးအဃိသတးဒီး ပတၢ်ဒဲးဘးပျၢ်ဝဲဒၣ် ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤခီဖျိလၢခရံာ်စ့ၢ်ကီးန့ၣ်လီၤ. ဒီးပကပာ်တ့ၢ် ခံဘီတဘီန့ၣ်ပာ်တ့ၢ်, ပကပာ်တ့ၢ်ဝဲဒၣ် တၢ်တဂ့ၤတဘၣ်သ့ၣ်တဖၣ်, ပကပာ်တ့ၢ်ဝဲဒၣ်တၢ်သံၣ်သူမီၢ်ကျၢ်သ့ၣ်တဖၣ် လၢပတၢ်အိၣ်မူပကလဲၤခါဆူညါအဂီၢ်စ့ၢ်ကီးန့ၣ်လီၤ. ဖံလံးပံးအဆၢဒိၣ် 1 အဆၢဖိ 11 န့ၣ် ပကဘၣ်ဂုာ်ကျဲးစၢးဟံးန့ၢ်ဒီး ကူသိးထီၣ်တၢ်ကူတၢ်သိး အဝါလၢအမ့ၢ်ဝဲဒၣ်ခရံာ်အအိၣ်စ့ၢ်ကီးန့ၣ်လီၤ. အဃိသတးဒီး တၢ်ဂ့ၢ်ခံဘီတဘီလၢအမ့ၢ်ဝဲဒၣ်ပာ်တ့ၢ်, ပကပာ်တ့ၢ်ကိးဒံနီၢ်ဂၤဒဲးတက့ၢ်. ဒီးတၢ်ဂ့ၢ်သၢဘီတဘီန့ၣ်လဲၤ, ပကလဲၤတၢ်လီၤ. ပမ့ၢ်လဲၤတၢ်လၢပဂံၢ်ပဘါပနီၢ်ကစၢ်ဒၣ်ဝဲ ပလဲၤတသ့ဘၣ်. လံာ်ထါစံးထီၣ်ပတြၢၤ 71 အဆၢဖိ 16 တဲဒၣ်, ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲအိၣ်လီၤ. ပကလဲၤသကိးတၢ် ခီဖျိလၢကစၢ်ယွၤအဂံၢ်အဘါ ပကပျဲသးမုၢ်စီဆှံ, ပကပျဲခရံာ်အိၣ်လၢပပူၤ, ပမ့ၢ်ပျဲခရံာ်အိၣ်လၢပပူၤန့ၣ် ပလဲၤခီဖျိကန့ၢ်ကသ့လီၤ. အဃိသတးဒီး တၢ်ကတိၤလၢခံကတၢၢ်တစဲးန့ၣ် ယအဲၣ်ဒိးတဲဒ်လီၤ. ပတၢ်အိၣ်မူတၢ်လဲၤဆူညါန့ၣ် ဒ်သိးပကကဲထီၣ်ယွၤအဖိလံၤနီၢ်နီၢ်အဂီၢ်န့ၣ် ပလိၣ်ဘၣ်ဝဲဒၣ် တၢ်ပီၢ်ယၢ်လီၤက့ၤပသးလၢသူၣ်ကံၢ်သးလဲ ဒ်သိးပကကြၢးဝဲဘၣ်ဝဲဒီးတၢ်ဆိၣ်ဂ့ၤန့ၣ်လီၤ. တဘျီခါပမ့မ့ၢ်ပှၤတၢ်ဒဲးဘးဖိဘၣ်ဆၣ်သနာ်က့ဒီး ကစၢ်ယွၤတဲထိၣ်တဂ့ၤပထိၣ်ဘၣ်, ဒီးပမၤဘၣ်ဘၣ်ဆၣ်သနာ်က့ဒီး ခီဖျိလၢခရံာ်အတၢ်အုၣ်က့ၤခီၣ်က့ၤပှၤအဃိသတးဒီး အတၢ်သ့စီကွံာ်ပှၤအဃိသတးဒီး ပဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤအဃိသတးဒီး ဒ်သိးပကကြၢးဝဲဘၣ်ဝဲဒီးတၢ်ဆိၣ်ဂ့ၤ လၢပကလဲၤတၢ်ဆူညါအဂီၢ်န့ၣ် ပကပျဲခရံာ်လဲၤတၢ်ဒီးပှၤ, ပကပျဲ ပကလဲၤတၢ်လၢကစၢ်ယွၤအဂံၢ်အဘါ, ဒီးပကကဲထီၣ်သကိးတၢ်အုၣ်သးလၢခရံာ်အဂီၢ် ခီဖျိလၢပတၢ်အိၣ်မူလၢဟ့ၣ်ထီၣ်ဒိတဲာ်အဂ့ၤတက့ၢ်. ပကပျဲကစၢ်ခရံာ်အကလုၢ်ကထါအိၣ်ဆိးလၢပပူၤ, ဒီးပကမၤတၢ်တမံၤလၢခရံာ်အဂီၢ်, ပကမၤအီၤလၢကစၢ်ယ့ၣ်ၡူးခရံာ်အမံၤ, အိၣ်ဒီးတၢ်စံးထီၣ်ပတြၢၤန့ၣ်တက့ၢ်. ဒ်န့ၣ်အသိး အဲၣ်ဒိးဟ့ၣ်ဂံၢ်ဘါသူၣ်ဘီၣ်သးစၢ်ဖိသ့ၣ်တဖၣ်တဆံးတက့ၢ်ဒ်လီၤ. ပဝဲသ့ၣ်တဖၣ် တၢ်လၢပအိၣ်မူ ပနံၣ်လီၢ်လံၤသ့ၣ်တဖၣ် တၢ်လၢပမၤဘၣ်အီၤတဂ့ၤတဘၣ်, တၢ်အီၣ်တၢ်အီ တၢ်အီၣ်တၢ်အီ တၢ်လၢတကြၢးတဘၣ်သ့ၣ်တဖၣ်ဒီး မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်ကတဲသုလၢထိၣ်တဂ့ၤလီၤ. ဘၣ်ဆၣ်သုကထိၣ်ဘၣ်လီၤ. ဘၣ်ဆၣ်သနာ်က့ဒီး စးထီၣ်မုၢ်တနံၤညါအံၤဆူညါန့ၣ် ပကပာ်တ့ၢ်က့ၤတၢ်တဂ့ၤတဘၣ်သ့ၣ်တဖၣ် တၢ်လၢပမၤဘၣ်အီၤသ့ၣ်တဖၣ်, ဒီးပကလဲၤဆူညါလၢသူၣ်စီသးဆှံ ဒ်စီၤယိၤၡူတဲဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အသိး, ဒ်န့ၣ်အသိးနၤယၤပဝဲကိးဒံနီၢ်ဂၤဒဲးစ့ၢ်ကီး လၢနံၣ်သီလါသီအပူၤန့ၣ် ပကလဲၤသကိးတၢ်, ဒီးတၢ်လၢပကြၢးပာ်တ့ၢ်သ့ၣ်တဖၣ် ပကပာ်တ့ၢ်, ဒီးတၢ်လၢပကကြၢးစိာ်သ့ၣ်တဖၣ် ဒီးပကစိာ်အီၤလၢနံၣ်သီလါသီ ဒီးပကလဲၤသကိးတၢ်လၢသူၣ်သီသးသီ, ပကမၤကဆှီထီၣ်က့ၤပကသး, ပကပီၢ်ယၢ်လီၤက့ၤပကသး, ဒီးပကလဲၤသကိးတၢ်လၢခရံာ်အပူၤ, ပကပျဲခရံာ်အိၣ်လၢပပူၤ, အန့ၣ်ဒီး ပကမ့ၢ်သကိးပှၤသ့ၣ်တဖၣ်လၢကဲထီၣ်ဒိၣ်တဲာ် ဂ့ၤ, ခရံာ်ဖိလၢအကဲထီၣ်ဝဲဒၣ်ဒိတဲာ်ဂ့ၤဘၣ်န့ၣ် မ့ၢ်ဝဲဒၣ်တဟါမုၢ်ညါအံၤ ပတၢ်ဒုးသ့ၣ်နီၣ်လိာ်သကိးပသး, ပတၢ်ဟ့ၣ်ဂံၢ်ဘါဟ့ၣ်ခီဟ့ၣ်နီၤလိာ်သကိးပသးလၢကစၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲး, ဆိၣ်ဂ့ၤက့ၤယွၤအပှၤဂီၢ်မုၢ်, ဆိၣ်ဂ့ၤက့ၤမိၢ်ပၢ်သရၣ်သမါ ပှၤကညီဘျၢထံယွၤဂ့ၢ်ပီညါဖၠၣ်စိမိၤ ပှၤဖျိထီၣ်တ့ၢ်ကၠိသ့ၣ်တဖၣ်လၢမၤသကိးတၢ်လၢ ဒီတနံၤညါအတီၢ်ပူၤ ဃုာ်ဒီးပှၤဂီၢ်မုၢ်လၢဘူၣ်သကိးဘါသကိးယွၤကိးဒံနီၢ်ဂၤဒဲးအလိၤ ထူးထူးတီၤတီၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. စံးဘျုးစံးဖှိၣ်ဘၣ် ပသရၣ်မုၣ်လၢ ဟ့ၣ်ဂံၢ်ဟ့ၣ်ဘါပှၤ လၢဆၢကတီၢ်နၣ်ရံၣ်ခဲအံၤ လၢပသုတထိးဘၣ်အီၤ ဃုာ်ဒီးပဝဲ KBTS ကၠိဖိလၢမၤလိတ့ၢ်တၢ်သ့ၣ်တဖၣ် အတၢ်ဒုးနဲၣ် ဒီးယနာ်လၢကကဲထီၣ်သးတၢ်ဂံၢ်တၢ်ဘါလၢပဝဲဖိလံၤသးစၢ်သ့ၣ်တဖၣ်အဂီၢ်န့ၣ်လီၤ. ယအဲၣ်ဒိးတဲအါထီၣ်တစဲးလီၤ. ပဖိပလံၤသ့ၣ်တဖၣ် အတၢ်အိၣ်မူဆူမဲာ်ညါခီဒုဒီး တၢ်လ့ပစီသ့ၣ်တဖၣ်ကအိၣ်ဝဲဒၣ်အါမး, တၢ်လၢတကြၢးမၤ, တကြၢးကွၢ်လိ, တကြၢးမၤလိသ့ၣ်တဖၣ်အိၣ်အါမး, အဝဲအံၤန့ၣ် မ့ၢ်တၢ်လၢဟ့ၣ်ဒုးသ့ၣ်နီၣ်ပှၤ ဟ့ၣ်ပလီၢ်ပှၤ ဒ်သိးပသုတမၤတဂ့ၤ ဒီး ဒ်သိးပသုတမၤအဂီၢ်စ့ၢ်ကီးန့ၣ် ပကဘၣ်မ့ၢ်ပှၤလၢအပာ်ဒိၣ်ကစၢ်ယွၤ သန့ၤသးလၢကစၢ်ယွၤ, ဒီးဒ်န့ၣ်အသိးန့ၣ် တနီၤဒ်န့ၣ် ပဖိပလံၤတနီၤန့ၣ် ကအိၣ်ဒီး တၢ်လ့ပစီသ့ၣ်တဖၣ်ကဘၣ်အီၤအိၣ်, ဒီးဒ်န့ၣ်အသိးန့ၣ် ကအိၣ်ဒီးလုၢ်လၢ်သကဲးပဝးလၢအတဂ့ၤ အတကြၢး အတဘၣ်သ့ၣ်တဖၣ်စ့ၢ်ကီးကအိၣ်ဝဲဒၣ်န့ၣ်လီၤ. အဝဲန့ၣ် ပကမ့ၢ်ဖိသ့ၣ်တဖၣ်လၢသ့ၣ်ညါလီၤက့ၤပသးမ့ၢ်နီၤ, သ့ၣ်ညါလီၤက့ၤပတၢ်မ့ၢ်တၢ် ဒီးမ့ၢ်ပတၢ်အိၣ်မူ ပသကဲးပဝးန့ၣ်မ့ၢ်အိၣ်ဒ်လဲၣ်, မ့မ့ၢ်အဂ့ၤဒ်ဒီး ပကစိာ်ဆၢကဒီးအီၤဆူမဲာ်ညါနီၤ, မ့မ့ၢ်လၢအတဂ့ၤဒ်ဒီး ပကကျဲးစၢးပာ်တ့ၢ်အီၤ, ဒီး အဝဲအံၤစ့ၢ်ကီးန့ၣ် ပပာ်တ့ၢ်အီၤကန့ၢ်အဂီၢ်စ့ၢ်ကီးန့ၣ် မ့ၢ်ဒၣ်ပကဘၣ်သန့ၤပသးလၢကစၢ်ယွၤအအိၣ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် တၢ်ဒုးနဲၣ်လၢဟ့ၣ်ပှၤ တၢ်မၤလိ, ဒီး အဲၣ်ဒိးတဲလၢတမ့ၢ်ထဲသူၣ်ဘီၣ်သးစၢ်ဘၣ်နီၤ, ပှၤသးပှၢ်သ့ၣ်တဖၣ်စ့ၢ်ကီးန့ၣ် တၢ်လ့ပစီဘၣ်သ့န့ၣ်လီၤ. မ့ၢ်ဝဲဒၣ်လၢပဝဲကိးဂၤဒဲးအဂီၢ် တၢ်မၤလိန့ၣ်လီၤ. ပစံးဘျုးဘၣ် ပဒီပုၢ်ဝဲၢ်သ့ၣ်တဖၣ်လၢ ဒုးနဲၣ်တၢ် ဒီးပသရၣ်မုၣ်လၢဟ့ၣ်ခီဟ့ၣ်နီၤတၢ်န့ၣ်လီၤ. အခဲအံၤန့ၣ် ပကလဲၤဆူတၢ်ထၢဖှိၣ်န့ၣ်လီၤ. ဒီးလၢတၢ်ထၢဖှိၣ်အခါန့ၣ် ပကနၢ်ဟူဘၣ်စ့ၢ်ကီး ပဝဲကၠိဖိမၤလိတ့ၢ်တၢ်သ့ၣ်တဖၣ်အတၢ်သးဝံၣ် လၢအဆိဒုဒီးပကလုၢ်ထီၣ်ပတၢ်မၤဘူၣ် အိၣ်လၢမူခိၣ် ပၢ်သးဘိစီဆှံယွၤကစၢ်ဧၢ, ပစံးဘျုးစံးဖှိၣ်ဘၣ်ကစၢ်ဒိၣ်မး လၢပတၢ်အိၣ်မူအပူၤန့ၣ်လီၤ. နလုၢ်အီၣ်လုၢ်အီကဟုဘံၣ်ကယာ်ဘၢပှၤ လၢပတၢ်အိၣ်ဆူၣ်အိၣ်အီတၢ်ခဲလၢာ်ဘၣ်လီၢ်ဘၣ်စး, ဒီးဒ်န့ၣ်အသိးန့ၣ် နဟ့ၣ်ပှၤကျိၣ်စ့သ့ၣ်တဖၣ်လၢပကသူအီၤဆှၢအီၤလၢပတၢ်အိၣ်မူတၢ်လဲၤဆူမဲာ်ညါစ့ၢ်ကီးန့ၣ်လီၤ. ဒီးလၢပတၢ်ဟဲဘူၣ်ထီၣ်ဘါထီၣ်တဘျီညါအံၤ ပအိၣ်ဒီးပတၢ်ဟ့ၣ်ဆၢက့ၤနၤလၢပတၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ကစၢ်ကတူၢ်လိာ်ပတၢ်မၤဘူၣ်သ့ၣ်တဖၣ်အံၤ ကစၢ်သ့ဝါမၤကဆှီအီၤ ဒီးကသူဘၣ်အီၤလၢကစၢ်ဘီမုၢ်တၢ်တိာ်ထီၣ်လဲၤထီၣ်အဂီၢ်တက့ၢ်. ဒီးပဝဲလၢအဟဲဒီးဟ့ၣ်တၢ်မၤဘူၣ်တဂၤဘၣ်တဂၤ ဒီးဒ်န့ၣ်အသိး ဟ့ၣ်လီၤပနီၢ်ခိနီၢ်ကစၢ် ပတၢ်ဆၢကတီၢ်ခဲလၢာ်န့ၣ်လီၤ. ကစၢ်ကဆိၣ်ဂ့ၤဆိၣ်ဝါဘၣ်ပဝဲသ့ၣ်တဖၣ်တဂၤဘၣ်တဂၤ ကအိၣ်ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢနၤ ဒီးမူဒီးမၤလၤမၤကပီၤဘၣ်နၤအါန့ၢ်အလီၢ်ကသ့အဂီၢ် ဆိၣ်ဂ့ၤသးကညီၤဘၣ်တက့ၢ်. ကွၢ်ကပၤအံၤပတၢ်ဂံၢ်စၢ်ဘါစၢ်ခဲလၢာ် ပဃ့ဒီးပလုၢ်ထီၣ်ပတၢ်မၤဘူၣ်လၢနဖိခွါယ့ၣ်ၡူးခရံာ်အမံၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. ဘျုးစံးဖှိၣ်ဘၣ် ပဒီပုၢ်ဝဲၢ်သ့ၣ်တဖၣ်လၢသးဝံၣ်စံးထီၣ်ပတြၢၤကစၢ်လၢအမုာ်အဃိန့ၣ်လီၤ. ဒီးအခဲအံၤန့ၣ် တၢ်ဘိးဘၣ်သ့ၣ်ညါတၢ်ထုကဖၣ်အဂ့ၢ်အကျိၤန့ၣ်အိၣ်ဒံးဧါ. တၢ်ဘိးဘၣ်သ့ၣ်ညါလီၤဆီဒူတမ့ၢ်ဘၣ်, မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤ သူၣ်ဘီၣ်သးစၢ်ကိးဂၤဒဲးလီၤ. အိၣ်ဒီးမုၢ်ခံနံၤ ဟါခီကိးဟါဒဲးန့ၣ် ပမၤလိကစၢ်အကလုၢ်ကထါလၢဟါ 5 နၣ်ရံၣ်အဆၢကတီၢ်လီၤ. ထံၣ်ဘၣ်လၢသူၣ်ဘီၣ်သးစၢ်တနီၤမ့ၢ် သးပ့ၤနီၣ်သးဒ်လဲၣ်တသ့ၣ်ညါဘၣ်လီၤ. ပကွဲမုာ်က့ၤ သူၣ်ဘီၣ်သးစၢ်ကိးဂၤဒဲး ကဟဲဒီးမၤလိကစၢ်အကလုၢ်ကထါ မုၢ် 5 နံၤ မုၢ် 6 နံၤဟါခီ 5 နၣ်ရံၣ် ပသုးကျဲၤကၠီတၢ်သူၣ်ဝံၣ်သးဆၢသ့ၣ်တဖၣ် လၢပကစံးထီၣ်ပတြၢၤမၤလၤကပီၤကစၢ်ယွၤအဂီၢ်စ့ၢ်ကီးန့ၣ်လီၤ. ဒီးတၢ်ဘိးဘၣ်သ့ၣ်ညါလၢပၢ်သ့ၣ်တဖၣ်အဂီၢ်ဒ်န့ၣ် တဟါညါအံၤကျဲးစၢးကြၢးတၢ်ဘူၣ်တၢ်ဘါမ့ၢ်ဝံၤဒီး ပကလဲၤသကိးဆူပတံာ်သးဟံၣ် လၢပၢ်သ့ၣ်တဖၣ်တၢ်မၤလိကစၢ်အကလုၢ်ကထါအဂီၢ်, ဒီးပှၤလၢကတီခိၣ်ရိၣ်မဲဟ့ၣ်ခီဟ့ၣ်နီၤပှၤ မ့ၢ်ဝဲဒၣ် ပကီၢ်စီထံကီၢ်နဲၣ်ရွဲၣ် လၢအမ့ၢ်ဝဲဒၣ်ပတံၤသရၣ်ဒိၣ် Doctor ထံဖိနံၣ်န့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထုကဖၣ်အလၢအပှဲၤ, ဒီးပှၤကစိာ်ဆှၢပှၤန့ၣ် မ့ၢ်ဝဲဒၣ်သရၣ်မုၣ်ဆံဆၣ်ဖီန့ၣ်လီၤ. ဒီးလၢအဆိဒ်န့ၣ် ယအဲၣ်ဒိးစံးဘျုးဘၣ်ကစၢ်ယွၤဒိၣ်မး လၢအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ, မုာ်သးပှၢ်အါမးလၢတၢ်ဘူၣ်တၢ်ဘါတကတီၢ်ဘၣ်တကတီၢ်န့ၣ်လီၤ. ယနာ်လၢ မုၢ်တနံၤညါအံၤ ဒီပုၢ်ဒီဝဲၢ်သ့ၣ်တဖၣ်ဒီး ပကဒိးန့ၢ်ဘၣ်တၢ်သူၣ်မံသးမုာ် တၢ်သူၣ်ခုသးခု ဒီးနီၢ်သးအဂံၢ်ဘါလၢလၢပှဲၤပှဲၤန့ၣ်လီၤ. ဒီးဒ်န့ၣ်အသိးန့ၣ် တၢ်ဆၢကတီၢ်တကတီၢ်ညါအံၤစ့ၢ်ကီး ပစံးဘျုးဘၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ် လၢမၤသကိးတၢ်လၢလီၢ်ကျဲသနၢၣ်ဒၣ်ဝဲ ဒီးတၢ်ဒ့တၢ်အူတၢ်သူၣ်ဝံၣ်သးဆၢခဲလၢာ်သ့ၣ်တဖၣ်, ဒီးဒ်န့ၣ်အသိး မိၢ်ပၢ်သရၣ်သမါ, ဒီးဒ်န့ၣ်အသိး ပအိၣ်ဒီးပဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် လၢအဟဲဒီးဘူၣ်ထီၣ်ဘါထီၣ်တၢ်ကိးဂၤဒဲးန့ၣ်လီၤ. ဆၢဂ့ၤဆၢဝါဘၣ်သု လၢ ခီဖျိလၢသုအဲၣ်ကစၢ်ယွၤ ဒီးသုသူၣ်ဘူၣ်သးစူၤကစၢ်အအိၣ်, ဒီးလၢသုတၢ်အိၣ်မူပူၤန့ၣ် ကအိၣ်ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လၢပှဲၤဒီးတၢ်သ့ၣ်ညါတၢ်သးဆးလၢနီၢ်ခိနီၢ်သးခံမံၤခံကထၢလၢာ်လီၤ. ဒီးကမ့ၢ်ဖိလုၢ်ဒိၣ်ပှ့ၤဒိၣ်လၢ မိၢ်ပၢ်အဂီၢ်တကးဘၣ် လၢကစၢ်အလၤကပီၤအဂီၢ်စ့ၢ်ကီးန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးခဲတချုးလၢပလဲၤလၢ တၢ်ထုကဖၣ်န့ၣ် ပကသးဝံၣ်တၢ်ထုကဖၣ်အဆၢကတီၢ်တဆၢ, ဒီးတၢ်ထုကဖၣ်မ့ၢ်ဝံၤန့ၣ် ပကဆီၣ်ထွဲလၢဒိကနၣ်စၢ်တၢ်သးဝံၣ် ဒီးပ ပုၢ်သရၣ်ဒိၣ် Doctor ထံဖိနံၣ် ဒီးပသရၣ်ဒိၣ် ကဟဲစိာ်ဝံၤပျၢ်တၢ်မၤသကိးတၢ်န့ၣ်လီၤ. ဃ့ယွၤတၢ်ဆိၣ်ဂ့ၤ လၢဝဲပှဲၤဝဲဒီးတၢ်အဲၣ်သ့တၢ်လၢာ် ပပၢ်သးဘိယွၤအအိၣ်လၢမူခိၣ်ဧၢ, ပသးအံၤပှဲၤမးဒီးတၢ်စံးဘျုးစံးထီၣ်ပတြၢၤက့ၤကစၢ် အဘျုးအဖှိၣ်လၢအဘၣ်ပှၤ လၢပဂံၢ်ထီၣ်အီၤလၢတန့ၢ်ကတၢၢ်သ့သ့ၣ်တဖၣ်န့ၣ်လီၤ. အဒိၣ်အါပစံးဘျုးဘၣ်ကစၢ်လၢတနံၤညါအံၤ ဒ်အမ့ၢ်ကစၢ်အမုၢ်နံၤခီၣ်ထံးစီဆှံတနံၤအသိးဒီး ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် ပှဲၤဒီးတၢ်သဘျ့လၢပကဟဲပာ်ဖှိၣ်ထီၣ်ပသးလၢသရိာ်စီဆှံပူၤ ဒီးရ့လိာ်ပသးဒီးကစၢ် နၢ်ဟူဘၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် အိၣ်ဒီးတၢ်စံးဘျုးစံးထီၣ်ပတြၢၤကစၢ်ယွၤ အိၣ်ဒီးတၢ်ဃ့သကွံာ်ညါတၢ်ဆူကစၢ်အအိၣ်ဃိဒီးတၢ်ဘျုးဒိၣ်မးန့ၣ်လီၤ. ဒီးလၢဟါဆၢကတီၢ်နၣ်ရံၣ်အံၤစ့ၢ်ကီး ကစၢ်ဟ့ၣ်ကဒီးပှၤတၢ်ခွဲးတၢ်ယာ် ဒီးပစးထီၣ်ဘၣ်တ့ၢ်ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤသ့ၣ်တဖၣ် လဲၤသးလၢအဂ့ၢ်ဝီဘၣ်ဘျီးဘၣ်ဒါဘၣ်လီၢ်ဘၣ်စး နၢ်ဟူဘၣ်စ့ၢ်ကီးကစၢ်ယွၤအကလုၢ်ကထါလၢကတိၤတၢ်ဒီးပှၤ ခီဖျိလၢတၢ်ဒုးနဲၣ်ဖိသ့ၣ်တဖၣ်မ့ၢ် ခီဖျိလၢတၢ်သူၣ်ဝံၣ်သးဆၢသ့ၣ်တဖၣ်အံၤစ့ၢ်ကီး ကမ့ၢ်တၢ်လၢအမၤမူထီၣ်က့ၤပသူၣ်ပသး ဒီးဟ့ၣ်က့ၤပှၤလၢသးအဂံၢ်ဘါသူၣ်သီသးသီကသ့စ့ၢ်ကီး ဆိၣ်ဂ့ၤသးညီမၤစၢၤန့ၣ်တက့ၢ်. တကတီၢ်နၣ်ရံၣ်စ့ၢ်ကီးလၢကစၢ်ဂီၤထံးမဲာ်ညါ ပတီၢ်လီၤသကိး ပဃ့သကွံာ်ညါတၢ်ဆူကစၢ်အအိၣ်န့ၣ်လီၤ. ပၢ်ယွၤဧၢ, ပတလၢတပှဲၤဘၣ်, ပအိၣ်ဒီးဟီၣ်ခိၣ်တၢ်ဂံၢ်စၢ်ဘါစၢ် လၢအတကြၢးတဘၣ်ဒီးနတၢ်ဆိၣ်ဂ့ၤသ့ၣ်တဖၣ်အိၣ်အါမးလီၤ. ဘၣ်ဆၣ်သနာ်က့ ကစၢ်ဝံသးစူၤ ကွၢ်ကပာ်ကွံာ်ကယဲၢ်မ့ၢ်ပတၢ်ဂံၢ်စၢ်ဘါစၢ်, ပတၢ်တလၢတပှဲၤ ပတၢ်လီၤတူာ်လီၤကာ်သ့ၣ်တဖၣ်ခဲလၢာ်, ဒီးတူၢ်လိာ်ဒိကနၣ်ဘၣ်ဒ်ပတၢ်ဃ့ထုကဖၣ်အသိး, တူၢ်လိာ်စ့ၢ်ကီးပတၢ်စံးဘျုးစံးထီၣ်ပတြၢၤနၤလၢကတီၢ်နၣ်ရံၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤတ့ၢ် ပဝဲနဖိနလံၤပျဲၢ်ဘီၣ်သ့ၣ်တဖၣ်လီၤ. 2025 ပလဲၤခီဖျိဘၣ်အီၤလၢနဘျုးနဖှိၣ်နတၢ်ဆိၣ်ဂ့ၤ, တၢ်ဆၢကတီၢ်တၢ်အိၣ်သး ပမ့ၢ်လဲၤခီဖျိဘၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ တနံၤညါအံၤပတုာ်အိၣ်ဘၣ်သကိး 2026 ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢပှဲၤဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါဒိၣ်ဒိၣ်အါအါအဃိဒီး ပစံးဘျုးကစၢ်လၢပသးဒီဖျၢၣ်ညါန့ၣ်လီၤ. ဒ်န့ၣ်အသိးလီၤ, ပလိၣ်ဘၣ်ဒံးနၤလၢပတၢ်လဲၤသကိးတၢ်လၢ 2026 တၢ်လဲၤဆူညါအံၤအဂီၢ်စ့ၢ်ကီးန့ၣ်လီၤ. မ့တမ့ၢ်လၢနၤ ပလဲၤတသ့ဘၣ်, မ့တမ့ၢ်လၢနၤပမၤတသ့စ့ၢ်ကီးဘၣ်. အဃိဒီးကစၢ်ဧၢ, ပကိးထီၣ်တၢ်သးကညီၤဆူနအိၣ်လၢနကကွၢ်လီၤဒံးပဝဲနဖိဂံၢ်စၢ်သ့ၣ်တဖၣ်, ဒီးနကတိစၢၤမၤစၢၤအံးကွံာ်ကွၢ်က့ၤဒံးပှၤ, ဒီးနကဆှၢဒံးပှၤလၢပတၢ်အိၣ်မူတၢ်လဲၤသ့ၣ်တဖၣ်န့ၣ်တက့ၢ်. တၢ်လဲၤခီဖျိလၢအကိၢ်ဂီၤကီခဲလၢပလဲၤခီဖျိတန့ၢ်ခီၣ်တကဲသ့ၣ်တဖၣ်ဒီး ပသုတလဲၤခီဖျိဘၣ်တဂ့ၤ. မ့မ့ၢ်ပဘၣ်လဲၤခီဖျိအသပှၢ်ကတၢၢ်ဒီး ပဃ့လၢကစၢ်ကဟ့ၣ်ပှၤသးအဂံၢ်ဘါလၢလၢပှဲၤပှဲၤ, ဒီးပကအိၣ်မူလဲၤခီဖျိမၤနၢၤအီၤလၢကစၢ်အတၢ်ဆိၣ်ဂ့ၤ, ဒီးကစၢ်အတၢ်ဟ့ၣ်ဂံၢ်ဘါအဃိကသ့စ့ၢ်ကီးဆိၣ်ဂ့ၤသးညီမၤစၢၤန့ၣ်တက့ၢ်. ဒ်န့ၣ်အသိးပစံးဘျုးနၤဒိၣ်မးလၢနဆိၣ်ဂ့ၤက့ၤ ပမိၢ်တၢ်အိၣ်ဖှိၣ်တဖုအံၤ, ဆီထံသီတၢ်အိၣ်ဖှိၣ်အိၣ်သူၣ်လီၤအသးလၢတၢ်လီၢ်တတီၤအံၤ, ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, လဲၤထီၣ်လဲၤထီလၢနီၢ်ခိလၢသူၣ်လၢသးအဃိဒီး ပစံးဘျုးကစၢ်လၢကစၢ်ဆိၣ်ဂ့ၤဝဲဒၣ်တၢ်အိၣ်ဖှိၣ်တဖုအံၤန့ၣ်လီၤ. လၢတၢ်အိၣ်ဖှိၣ်တဖုအံၤအပူၤစ့ၢ်ကီး အိၣ်ဒီးတၢ်အိၣ်ဖှိၣ်ပှၤကွၢ်သိ ဒ်အမ့ၢ်ဝဲဒၣ်ပသရၣ်ဒိၣ် လၢအဟ့ၣ်လီၤတ့ၢ်အသးလၢတၢ်အိၣ်ဖှိၣ်တဖုအံၤအဂီၢ်, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိလၢအဘၣ်ထွဲဒီးအီၤ, မါသးဘိ ဒီးဖိမုၣ်ဖိခွါခံဂၤလၢပဆၢဂ့ၤထုကဖၣ်စ့ၢ်ကီးလၢအဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိအဂီၢ်, လၢတၢ်ဟ့ၣ်လီၤမၤသကိးတၢ်လၢတၢ်အိၣ်ဖှိၣ်တဖုအံၤအပူၤ, တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ကူၣ်သ့ တၢ်သ့ၣ်ညါလၢအလိၣ်ဒီးခဲလၢာ်, ယွၤကဆိၣ်ဂ့ၤဒီးမၤပှဲၤန့ၢ်က့ၤအီၤ, ဒီးကမူဒီးမၤလၤကပီၤဘၣ်ဒ်ကစၢ်ယွၤ ပှဲၤဒီးဂံၢ်ဒီးဘါ တုၤလၢသးမံထွဲဝဲတစုကသ့စ့ၢ်ကီး ဆိၣ်ဂ့ၤသးညီမၤစၢၤန့ၣ်တက့ၢ်. ဒ်န့ၣ်အသိးလီၤ. ပအိၣ်စ့ၢ်ကီးဒီးပသရၣ်သးစၢ်သရၣ် လၢဟ့ၣ်လီၤစ့ၢ်ကီးသးလၢသးစၢ် တၢ်ဒိၣ်ထီၣ်လဲၤထီၣ်လၢသူၣ်လၢသးတကပၤစ့ၢ်ကီးလီၤ. မ့ၢ်စ့ၢ်ကီးသရၣ်သးစၢ်တဂၤ, ဘၣ်ဆၣ်သနာ်က့ဒီး ပထံၣ်ဘၣ်လၢအိၣ်လၢအိၣ်ပှဲၤလၢသူၣ်လၢသးအဂံၢ်ဘါအဃိဒီး ပစံးဘျုးကစၢ်, ဒီးပဆၢဂ့ၤထုကဖၣ်စ့ၢ်ကီးလၢအဝဲအတၢ်သုးတၢ်ကျဲၤမ့ၢ်ဂ့ၤ, ခီဖျိလၢအဝဲတၢ်ဆၢတဲာ်တၢ်တမံၤလၢ်လၢ်မ့ၢ်ဂ့ၤန့ၣ် ကကဲထီၣ်ဒၣ်ဝဲတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢ သူၣ်ဘီၣ်သးစၢ်သ့ၣ်တဖၣ် အတၢ်ဒိၣ်ထီၣ်လဲၤထီၣ်လၢသူၣ်လၢသးအဂီၢ်ကသ့စ့ၢ်ကီး ဆိၣ်ဂ့ၤသးညီမၤစၢၤန့ၣ်တက့ၢ်. ပအိၣ်စ့ၢ်ကီးဒီးပိာ်မုၣ်ကရၢလၢပှၤလၢကဲခိၣ်ကဲနၢ်သရၣ်မုၣ်သ့ၣ်တဖၣ်ကိးဂၤဒဲး ဒီးပိာ်မုၣ်ကရၢဖိကိးဂၤဒဲးလၢပာ်ဖှိၣ်ဒီးမၤသကိးတၢ်, ယွၤကဆိၣ်ဂ့ၤဝဲသ့ၣ်ကိးဂၤဒဲး, ဒုးအိၣ်ဆူၣ်အိၣ်ချ့ဝဲသ့ၣ်လၢနီၢ်ခိလၢသူၣ်လၢသး, ခီဖျိလၢတၢ်ပာ်ဖှိၣ်မၤသကိးတၢ်အဃိသတးဒီး တၢ်အိၣ်ဖှိၣ် တၢ်သးခုကစီၣ်တၢ်ဖံးတၢ်မၤအံၤကမူ ဒီးကလဲၤထီၣ်လဲၤထီ ဒိၣ်ထီၣ်အါထီၣ် ကဝးက့ၤဟီၣ်ခိၣ်ဒၣ်လဲာ်ကသ့စ့ၢ်ကီး ဆိၣ်ဂ့ၤသးညီမၤစၢၤန့ၣ်တက့ၢ်. ဒီးဟါဒီးဆၢကတီၢ်နၣ်ရံၣ်ဒ်မ့ၢ်ဝဲဒၣ် သးစၢ်တၢ်ဘူၣ်တၢ်ဘါအဆၢကတီၢ်အသိးဒီး ပထံၣ်ဘၣ်သးစၢ်အါဒံအါဂၤ ဟဲဒီးပာ်ဖှိၣ်ထီၣ်အသးလၢကျါသူၣ်က့သးပှၢ်အအိၣ် သူၣ်ပှၢ်သးပှၢ်သ့ၣ်တဖၣ်အအိၣ်လီၤ. ပသ့ၣ်နီၣ်ဆၢဂ့ၤဆၢဝါလိာ်ပသးကိးဂၤဒဲးလီၤ. ဖိမုၣ်ဖိခွါသးစၢ်သ့ၣ်တဖၣ်အံၤဒီး ခါဆူညါဒုဒီးကကဲထီၣ်ဝဲဒၣ်ခိၣ်နၢ်ဖးဒိၣ်သ့ၣ်တဖၣ်လၢကဘၣ်ဆှၢကဒီး ထံကီၢ် ကဘၣ်ဆှၢပှၤကလုာ် ကဘၣ်ဆှၢတၢ်အိၣ်ဖှိၣ် ကဘၣ်ဆှၢဟံၣ်ဃီဒူၣ်ထၢဒၣ်ဝဲစ့ၢ်ကီးန့ၣ်လီၤ. မုၢ်မဆါတနံၤအံၤစ့ၢ်ကီး မ့ၢ်စ့ၢ်ကီးခိၣ်နၢ်သ့ၣ်တဖၣ်လၢအလီၢ်အကျဲဒၣ်ဝဲလၢပာ်ဖှိၣ်ဒီးမၤသကိးတၢ် ဒီးခိၣ်နၢ် ပှၤသူၣ်က့သးပှၢ်သ့ၣ်တဖၣ်လီၤ. အဃိဒီးကစၢ်ယွၤဆိၣ်ဂ့ၤဘၣ်က့ၤဒံးပဖိသးစၢ်ကိးဂၤဒဲးအံၤ, ကမ့ၢ်စ့ၢ်ကီးဖိမုၣ်ဖိခွါကိးဂၤဒဲးလၢအိၣ်လၢအိၣ်ပှဲၤလၢနီၢ်ခိသးဂံၢ်ဘါ, ကသူၣ်ဆူၣ်သးဂဲၤစ့ၢ်ကီးလၢ တၢ်သးခုကစီၣ်တၢ်ဖံးတၢ်မၤ ဒ်ဘၣ်တၢ်ဟံးစုနဲၣ်ကျဲအီၤအသိးဒီး အဝဲသ့ၣ်ကမၤလၤကပီၤဘၣ်ကစၢ်ယွၤ လၢတၢ်ဘူၣ်တၢ်ဘါအလီၢ်မ့ၢ်ဂ့ၤ, လၢတၢ်လီၢ်တပူၤလၢ်လၢ်လၢတၢ်လိၣ်ဘၣ်အီၤအဖီခိၣ်န့ၣ် အဝဲသ့ၣ်ကဒိးသူၣ်လီၤဘၣ်အသးအဂ့ၤကတၢၢ်ကသ့အဂီၢ် ဆိၣ်ဂ့ၤသးညီမၤစၢၤန့ၣ်တက့ၢ်. ဒီးဒ်မ့ၢ်သးစၢ်အသိး မုၣ်ကီၤလံၢ်တၢ်လ့ပစီတၢ်အၢတၢ်သီ ဝးတရံးအဝဲသ့ၣ်လၢ စီၤကွၢ်စ့ၢ်ကီးအဝဲသ့ၣ်လၢကမၤဟးဂီၤအဝဲသ့ၣ် ကထုးယံၤကွံာ်အဝဲသ့ၣ်ဒီးကစၢ်စ့ၢ်ကီးန့ၣ်လီၤ. အဃိဒီးကမ့ၢ်နဖိမုၣ်ဖိခွါသးစၢ်သ့ၣ်တဖၣ်လၢဒိးပၢစ့ၢ်ကီးသးလၢနၤ, ဒီးမၤနၢၤတၢ်အၢတၢ်သီ တၢ်လ့ပစီမုၣ်ကီၤလံၢ်တၢ်မၤကွၢ်သ့ၣ်တဖၣ်လၢကစၢ်အတၢ်ဆိၣ်ဂ့ၤ, ကစၢ်အတၢ်ဟ့ၣ်ဂံၢ်ဘါအဃိ ကသ့စ့ၢ်ကီးဆိၣ်ဂ့ၤသးညီမၤစၢၤန့ၣ်တက့ၢ်. တနီၤကအိၣ်လၢတၢ်ဖံးတၢ်မၤအပူၤစ့ၢ်ကီးလီၤ. ဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲး လၢတၢ်ဖံးတၢ်မၤပူၤတၢ်ဘၣ်ထွဲဒီးတံၤသကိးတၢ်ဘၣ်ထွဲဒီး ပှၤမၤသကိးတၢ်ကဒဲကဒဲတၢ်ဘၣ်ထွဲဒီးတၢ်မၤကစၢ် လၢခဲလၢာ်ကမ့ၢ်တၢ်ဘၣ်ထွဲလၢအဂ့ၤဝဲဒၣ်, ဒီးအဒိၣ်ကတၢၢ်ဒ်မ့ၢ်ဝဲဒၣ်ခရံာ်ဖိသးစၢ်သ့ၣ်တဖၣ်အသိးဒီး ကမ့ၢ်ပှၤသ့ၣ်တဖၣ်လၢအိၣ်မူလီၣ်ဖျါထီၣ်စ့ၢ်ကီးခရံာ်သကဲးပဝးလၢအပူၤ ဖဲအိၣ်တပူၤလၢ်လၢ် လဲၤတပူၤလၢ်လၢ် မၤတၢ်တမံၤလၢ်လၢ် ကသ့စ့ၢ်ကီးဆိၣ်ဂ့ၤသးညီမၤစၢၤန့ၣ်တက့ၢ်. တနီၤမ့ၢ်ပှၤမၤလိတၢ်ဖိစ့ၢ်ကီးလီၤ. ကစၢ်ဆိၣ်ဂ့ၤက့ၤဒံးအဝဲသ့ၣ်လၢတၢ်မၤလိမၤဒိးဆၢကတီၢ် ကဂုာ်ကျဲးစၢးဟံးန့ၢ်တၢ်ခွဲးတၢ်ယာ်လၢအဝဲသ့ၣ်ဒိးန့ၢ်ဝဲအံၤဒီး ကဂုာ်ကျဲးစၢးတၢ်အဂ့ၤကတၢၢ်, ကမၤန့ၢ်တၢ်ကူၣ်ဘၣ်ကူၣ်သ့မ့ၢ်တီသ့ၣ်တဖၣ်လၢဟဲခီဖျိသးလၢကစၢ်, ဒီးမုၢ်တနံၤကဆိးကါဒီးတူၢ်ဘၣ်က့ၤဝဲလၢပှၤလၢအလိၣ်ဘၣ်အီၤသ့ၣ်တဖၣ် အဂီၢ်ကသ့စ့ၢ်ကီးဆိၣ်ဂ့ၤသးညီမၤစၢၤန့ၣ်တက့ၢ်. ပပၢ်သးဘိယွၤအိၣ်လၢမူခိၣ်ဧၢ, ပသးအံၤပှဲၤမးဒီးတၢ်စံးဘျုးစံးထီၣ်ပတြၢၤနၤလၢပသးဒီဖျၢၣ်ညါန့ၣ်လီၤ. ပသ့ၣ်နီၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီးဒ်ပကီၢ်ဆီထံး ပသ့ၣ်ညါလၢ ခီဖျိတၢ်အိၣ်သးအဃိသတးဒီးတၢ်အိၣ်ဖှိၣ်တနီၤဘၣ်အိၣ်ယံၤလိာ်သး ဘၣ်အိၣ်လီၤမုၢ်ပြံပြါ ဘၣ်သူၣ်လီၢ်သူၣ်ကျဲအိၣ်စ့ၢ်ကီးလီၤ. ဒီးပထံၣ်ဘၣ်စ့ၢ်ကီးလၢ တၢ်အိၣ်ဖှိၣ်ဖိတနီၤ ဒူဖိသဝီတနီၤဟဲသုးအသးလၢတၢ်လီၢ်ဖဲအံၤစ့ၢ်ကီးလီၤ. ဒီးသုးစ့ၢ်ကီးအသးလၢတၢ်လီၢ်အဂုၤအဂၤလၢဒူသဝီမ့ၢ်ဂ့ၤ, တနီၤလၢကစၢၢ်ကျါ တနီၤလၢထံဆၢကီၢ်ဆၢ တနီၤလၢထံဂုၤကီၢ်ဂၤဒၣ်လဲာ်. အဃိဒီးယွၤဧၢ, နကအံးလီၤကွၢ်လီၤဘၣ်က့ၤဒံး ပကီၢ်ဖိကီၢ်လံၤကိးဂၤဒဲးဖဲအိၣ်တပူၤလၢ်လၢ်, ကစၢ်ယွၤအမဲာ်ကလဲၤတၢ်ဒီးအဝဲသ့ၣ်, အံးလီၤကွၢ်လီၤအဝဲသ့ၣ်, ဒီးမၤပှဲၤစ့ၢ်ကီးတၢ်လၢအလိၣ်ကြၢးဒီးအဝဲသ့ၣ် အဒိၣ်ကတၢၢ် အိၣ်ဖဲလဲၣ်လဲၤဖဲလဲၣ်မၤဖဲလဲၣ် သုတသးပ့ၤနီၣ်ယွၤတဂ့ၤ, ကအိၣ်မူလၢယွၤအတၢ်ဘၣ်သး ကအိၣ်မူလီၣ်ဖျါထီၣ်ယွၤအလၤကပီၤ လၢတၢ်အိၣ်မူကိးမံၤဒဲးအပူၤကသ့စ့ၢ်ကီး ဆိၣ်ဂ့ၤသးညီမၤစၢၤန့ၣ်တက့ၢ်. တဘျီဃီပသ့ၣ်နီၣ်ဆၢဂ့ၤဆၢဝါဘၣ်က့ၤဒံးပခိၣ်ပနၢ် ပကီၢ်ခိၣ်ကီၢ်နၢ် သရၣ်သမါသ့ၣ်တဖၣ်န့ၣ်လီၤ. ခီဖျိလၢတၢ်အိၣ်သးဒ်သိးအံၤအဃိဒီး ပသ့ၣ်ညါလၢတနီၤဒီးဘၣ်အိၣ်လၢကီၢ်ပူၤလီၤ, တနီၤဒုးဘၣ်အိၣ်လၢတၢ်အချၢဒီးမၤသကိးတၢ်လီၤ. ဘၣ်ဆၣ်သနာ်က့ဒီး ပစံးဘျုးကစၢ်လၢပသးဒီဖျၢၣ်ညါလီၤ. တၢ်အိၣ်သးမ့ၢ်ဒ်လဲၣ်ဒ်လဲၣ် ဘၣ်ဆၣ်သနာ်က့ဒီး တၢ်သးခုကစီၣ်တၢ်ဖံးတၢ်မၤအံၤတအိၣ်ကတီၢ်ဒံးဘၣ်. ကျဲမ့ၢ်ကးတံာ်သးတဘိဒီး ကစၢ်အိၣ်ဟိထီၣ်န့ၢ်ပှၤကျဲအဂၤတဘိ, မ့ၢ်ကးတံာ်သးတဘိဒီးအိၣ်ဟိထီၣ်အဂၤတဘိအဃိဒီး ပစံးဘျုးကစၢ်လၢပသးဒီဖျၢၣ်ညါလီၤ. အဃိဒီးဆိၣ်ဂ့ၤဘၣ်က့ၤဒံးပခိၣ်ပနၢ် ပှၤမၤသကိးတၢ်ကိးဂၤဒဲးလၢတဂၤလၢအလီၢ်ကျဲသနၢၣ်ဒၣ်ဝဲလၢဘၣ်သုးကျဲၤတၢ် ဒီးသ့ၣ်တဖၣ်အဂီၢ် ကစၢ်ကဟ့ၣ်အီၤတၢ်ကူၣ်သ့တၢ်ထံၣ်အထီအသီသ့ၣ်တဖၣ် တၢ်သုးတၢ်ကျဲၤခဲလၢာ် ကမ့ၢ်တၢ်ဟဲခီဖျိသးလၢကစၢ် ဒီးကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ ကိးဂၤဒဲးကသ့စ့ၢ်ကီး ဆိၣ်ဂ့ၤသးညီမၤစၢၤန့ၣ်တက့ၢ်. ပပၢ်သးဘိယွၤဧၢ, ပဆၢဂ့ၤထုကဖၣ်စ့ၢ်ကီးလၢပထံလီၢ်ကီၢ်ပူၤ ပထံပကီၢ်အံၤအဂီၢ်လီၤ. တၢ်မၤအသးဒီးပှၤဆူညါဒ်လဲၣ်ဒုး ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ပဃ့ဒၣ်လၢနကပၢက့ၤတၢ်လၢပထံလီၢ်ကီၢ်ပူၤအံၤ, နကပၢက့ၤပဝဲကိးဂၤဒဲးအသူၣ်အသး, ဒီးပနၢ်ပၢၢ်တၢၢ်လၢ ပမ့ၢ်ဒိးပၢပသးလၢယွၤဒီးတၢ်ဃူတၢ်ဖိးတၢ်မုာ်တၢ်ခုၣ်အိၣ်ထီၣ်ဝဲဒၣ်သ့လီၤ. အဃိသတးပဝဲပနီၢ်ကစၢ်ဒၣ်ဝဲ ပကသ့မ့ၢ်ပှၤသ့ၣ်တဖၣ်လၢဒိးပၢသးလၢကစၢ်ယွၤ ဒၣ်ဝဲကိးဂၤဒဲးကသ့ကန့ၢ်အဂီၢ် ကစၢ်ဧၢ, ဆိၣ်ဂ့ၤဒီးဟ့ၣ်ဂံၢ်ဟ့ၣ်ဘါပဝဲကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤစ့ၢ်ကီးထံဖိကီၢ်ဖိလၢဘၣ်အိၣ်လၢတၢ်သုးလီၢ်သုးကျဲ, ဘၣ်အိၣ်လၢတၢ်လီၤမုၢ်ပြံပြါသ့ၣ်တဖၣ်ကိးဂၤဒဲး ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ အိၣ်ဝဲဒၣ်အါမးလီၤ. ကစၢ်သးဘိယွၤ ဝံသးစူၤနကအံးလီၤကွၢ်လီၤဘၣ်က့ၤစ့ၢ်ကီးဒ်အဝဲသ့ၣ်တၢ်တူၢ်ဘၣ်ခီၣ်ဘၣ်, ဒီးနကမၤမုာ်ထီၣ်ဘၣ်က့ၤဒံးအီၤ, နကဘၣ်ဘီၣ်မၤညီထီၣ်ဘၣ်က့ၤဒံးအီၤစ့ၢ်ကီး မ့ၢ်ပတၢ်ဃ့သကွံာ်ကညးဆူနအိၣ်စ့ၢ်ကီးန့ၣ်လီၤ. တၢ်အိၣ်သးဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ပကမ့ၢ်စ့ၢ်ကီးကစၢ်အဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးတၢ်စူၢ်ဂၢၢ်နာ်ကျၢၤ, ကယိာ်ထီၣ်လၢတၢ်စူၢ်တၢ်နာ်, ပသုတအါထီၣ်လၢတၢ်ကအုကစွါတဂ့ၤ, ပကအါထီၣ်လၢတၢ်စံးဘျုးစံးထီၣ်ပတြၢၤကစၢ်, တၢ်အိၣ်မူတၢ်လဲၤခီဖျိအံၤန့ၣ် သုတမ့ၢ်တၢ်လၢကမၤဟးဂီၤပသူၣ်ပသး ကမၤယံၤပှၤဒီးကစၢ်ယွၤတဂ့ၤ, မ့မ့ၢ်ကမ့ၢ်တၢ်လၢအဒုးဘူၣ်ထီၣ်အါထီၣ်ပှၤဒီးယွၤ, ဒီးကမ့ၢ်စ့ၢ်ကီးတၢ်လၢအဒုးဒိၣ်ထီၣ်ပှၤ လဲၤထီၣ်လဲၤထီပှၤလၢသူၣ်လၢသးကသ့စ့ၢ်ကီး ဆိၣ်ဂ့ၤသးညီမၤစၢၤန့ၣ်တက့ၢ်. ပစံးဘျုးနၤလၢပသးဒီဖျၢၣ်ညါန့ၣ်လီၤ. ပဝဲယွၤအပှၤဂီၢ်မုၢ်ကိးဂၤဒဲးလၢဟဲဒီးပာ်ဖှိၣ်ထီၣ်သးလၢဟါနၣ်ရံၣ်အံၤ လၢသရိာ်မ့ၢ်ဂ့ၤ, လၢ live မ့ၢ်ဂ့ၤ, ကစၢ်ယွၤဧၢ, နသ့ၣ်ညါပဝဲကိးဂၤဒဲးအတၢ်လိၣ်လီၤ. တၢ်လၢအလိၣ်ကြၢးဒီးပှၤတမံၤလၢ်လၢ် ကစၢ်ဆိၣ်ဂ့ၤဒီးမၤပှဲၤန့ၢ်က့ၤပှၤဒ်တၢ်ဘၣ်ကစၢ်သး, တမ့ၢ်လၢပတၢ်ဂ့ၤတၢ်ဝါ, တမ့ၢ်လၢပတၢ်တီတၢ်လိၤသ့ၣ်တဖၣ်အဃိဘၣ်. ပဃ့ဒီးပသန့ၤပသးထဲလၢနဖိခွါသးဘိယ့ၣ်ၡူးခရံာ်တဂၤဃီလၢအဲၣ်ပှၤ, ဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤတဂၤအမံၤပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. တုၤပအိၣ်တဒၢလိာ်ပသးဒီး မ်ယွၤကွၢ်က့ၤတၢ်လၢပဘၢၣ်စၢၤတက့ၢ်. ပၢ်ကစၢ် ဖိခွါကစၢ် သးစီဆှံကစၢ်, ယွၤသၢဂၤတဂၤဃီအတၢ်အဲၣ်ဒိၣ်တၢ်ကွံအါ အဘျုးထူးဖှိၣ်တီၤ ရ့လိာ်မုာ်လိာ် မၤမုာ်မၤစၢၤတၢ်, မၤဘီၣ်ထီၣ်ညီထီၣ်တၢ်, မၤဆူၣ်ထီၣ်ချ့ထီၣ်တၢ်, မၤဂၢၢ်ထီၣ်ကျၢၤထီၣ်တၢ်, မၤမံသူၣ်မုာ်သးတၢ်အံၤ, မ်ကျိာ်ဘၣ်လၢဖိပလံၤသူၣ်ဘီၣ်သးစၢ်မုၣ်ခွါ တဂၤဒီးကိးဒံကိးဂၤဒဲး လၢအအိၣ်လၢတၢ်လီၢ်အါပူၤအါတီၤ လၢတၢ်မၤလိမၤဒိး လၢတၢ်ဖံးတၢ်မၤ လၢတၢ်တိာ်ရဲၣ်ကျဲၤခဲလၢာ်ခဲဆ့ သးသမူတၢ်လဲၤဆူညါအံၤအလိၤ, ကျိာ်ဘၣ်စ့ၢ်ကီးလၢ မိၢ်ပၢ်ဒီပုၢ်ဒီဝဲၢ် ဖံးဘိၣ်ညၣ်တံၢ်တမုၣ်တခွါ လၢထါလၢလာ်လီၢ်ဘူးလီၢ်ယံၤ တၢ်ဘၣ်ထွဲခဲလၢာ်ခဲဆ့အလိၤ, ကျိာ်ဘၣ်စ့ၢ်ကီးလၢ ပှၤကညီဘျၢထံယွၤအံၤပီညါ seminary ယၤစိမိၤ လၢအအိၣ်ဖျဲၣ်ထီၣ်ဘၣ် ဖိလံၤပှၤမၤတၢ်သးခုကစီၣ် စးထီၣ်လၢကၠိခိၣ်ကၠိနၢ်ကၠိသရၣ်သမါ ပှၤလၢအအၢၣ်လီၤသးလၢယွၤဒီးပှၤကညီ မ့ၢ်ညါအိၣ်ကတဲာ်ကတီၤသးသ့ၣ်တဖၣ်မ့ၢ်ဂ့ၤ, ကလီၤဘၣ်စ့ၢ်ကီး လၢသရၣ်သရၣ်မုၣ် ခရံာ်သရၣ်သမါလၢဟ့ၣ်လီၤသးလၢတၢ်လီၢ်အါပူၤအါတီၤလၢဝ့ၢ်ကိၣ်ပျီပူၤလၢပၢၤထံးဘ့လးလၢကစၢၢ်ခံကလိကျါ ထံဆၢကီၢ်ဆၢထံဂုၤကီၢ်ဂၤ တဂၤဒီးကိးဒံကိးဂၤဒဲးအလိၤ, ကလီၤဘၣ်လၢပထံပကီၢ်ပပှၤကလုာ်ဒီးတၢ်သးခုကစီၣ်တၢ်ဖံးတၢ်မၤအလိၤဒီး ပဝဲယွၤအပှၤဂီၢ်မုၢ်ဒိၣ်ဆံးပြံသွါလၢပာ်ဖှိၣ်ထီၣ်သကိးသးဘူၣ်သကိးဘါသကိးလၢတၢ်သးတဖျၢၣ်ဃီ တဂၤဒီးကိးဒံကိးဂၤဒဲးအလိၤ ခဲကနံၣ်ဒီးဆူညါဒီးအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး ပၢ်သ့ၣ်တဖၣ် ကတီၢ်လၢသုလၢဖီခိၣ်နီၤ.